အဆိန့ၣ် သးခုဒီးစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိဒီး ပကလဲၤသကိးဆူတၢ်ရ့ဒီးကစၢ်သးဘိယွၤအဆၢကတီၢ်န့ၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတုၤဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ယသးစံးဝဲ ယွၤမ့ၢ်ယဂီၢ်လီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပဒိးန့ၢ်ဘၣ်မုၢ်ဂီၤဃံလၤအသီတနံၤ, ပကလဲၤခီဖျိအပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တကးဒံးဘၣ် ဆၢကတီၢ်နၣ်ရံၣ်ဒၣ်လဲာ်န့ၣ် ပဟဲဃီၤဘၣ်လၢကစၢ်အခီၣ်ထံးမဲာ်ညါ ဒီးပပာ်ဖှိၣ်ဘၣ်ပသး ပကရ့ဘၣ်ဒီးကစၢ်သးဘိယွၤလၢတၢ်သဘျ့အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဟ့ၣ်ဘၣ်ပှၤကိးဒံနီၢ်ဂၤဒဲး လၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးကစၢ်သးမုၣ်စီဆှံ ကမၤတၢ်လၢပသူၣ်ကံၢ်ပသးလဲပူၤ လၢလၢပှဲၤပှဲၤအဂီၢ် ပၢ်ဧၢ, ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤလၢဒ်စ့ၢ်ကီးန့ၣ်တက့ၢ်. ကစၢ်အကလုၢ်ကထါလၢပကနၢ်ဟူအီၤ, ပကတိၢ်န့ၢ်အီၤလၢပသူၣ်ကံၢ်ပသးလဲပူၤအဂီၢ် ပၢ်ဧၢ, ဟ့ၣ်ဘၣ်ပှၤသးလၢကဆှီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပတၢ်ဃ့ထုကဖၣ်သကွံာ်ကညးသ့ၣ်တဖၣ်စ့ၢ်ကီး ပၢ်ဧၢ, ကမ့ၢ်တၢ်လုၢ်ဆိးကဲၤနၢမူလၢထီၣ်ဘးလၢပၢ်သးဘိယွၤအအိၣ်အဂီၢ်, ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤလၢဒ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး မုၢ်ဂီၤနၣ်ရံၣ်အံၤ, ကစၢ်အဖိမုၣ်ဖိခွါ လၢကဟ့ၣ်ခီဟ့ၣ်နီၤကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးတၢ်ထုကဖၣ်သကွံာ်ကညးသ့ၣ်တဖၣ်မ့ၢ်ဂ့ၤ, ကမ့ၢ်ဒၣ်ဝဲတၢ်ဟဲလၢပၢ်အိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ်, ဝံသးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ် တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ, ကမ့ၢ်တၢ်လုၢ်လၢအဘၣ်ပၢ်သးဘိအသးအဂီၢ် ပၢ်ဧၢ, ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်. ဒီးဒ်န့ၣ်အသိးလီၤ ပဒိးအၢၣ်လီၤစ့ၢ်ကီး စဲးဖီကဟၣ် လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. တၢ်ခဲလၢာ်ကဘၣ်လီၢ်ဘၣ်စးအဂီၢ် ဝံသးစူၤ ဆိၣ်ဂ့ၤသးကညီၤမၤစၢၤဘၣ်. ဆိၣ်ဂ့ၤဘၣ်ကစၢ်အဖိမုၣ်လၢအံးထွဲကွၢ်ထွဲစဲးဖီကဟၣ်စ့ၢ်ကီး, ဟ့ၣ်အီၤလၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤထူးထူးတီၤတီၤ, ဆိၣ်ဂ့ၤဘၣ်စ့ၢ်ကီး ကစၢ်အဖိမုၣ်ဖိခွါသ့ၣ်တဖၣ်လၢတၢ်သ့လၢအိၣ်ဒီးဝဲမ့ၢ်သ့ၣ်, ဟ့ၣ်ဆၢက့ၤနၤလၢတၢ်ဒ့တၢ်အူတခီပၤစ့ၢ်ကီး ပၢ်ဧၢ, ဆိၣ်ဂ့ၤဘၣ်အမ့ၢ်သ့ၣ်တၢ်အိၣ်မူကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပဒိးအၢၣ်လီၤက့ၤ ပဝဲကိးဒံနီၢ်ဂၤဒဲး ဒီးပနၣ်ရံၣ်ပဆၢကတီၢ်သ့ၣ်တဖၣ်လၢပၢ်သးဘိယွၤအစုပူၤန့ၣ်လီၤ. ပၢ်ဧၢ, ဝံသးစူၤလီၤ. အိၣ်ဒီးပှၤ, ပၢၤပှၤ, ဆှၢပှၤန့ၣ်တက့ၢ်. လၢနဖိခွါသးဘိယ့ၣ်ၡူးခရံာ်မံၤအဃိ ဃ့ကညးနၤ, ဒီးစံးဘျုးက့ၤနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤလၢ ထါအသီနံၤ 216, ထါအသီနံၤ 216, ယွၤကိးယၤဒ်အိၣ်ဝဲဒၣ်ယဲၢ်ဆၢ, ဝံသးစူၤ ပကဂဲၤဆၢထၢၣ်ဒီးသးဝံၣ်သကိးအီၤကိးဆၢဒဲးန့ၣ်တက့ၢ်. ယွၤကိးယၤဒ်ကနၣ်ယဲဧါ, ဟီၣ်ခိၣ်တမုာ်ယသးကွံဧါ, အနံၣ်အလါဘၣ်ပူၤကွံာ်ဧါ, ဒီးယဲယသးဘၣ်မံန့ၢ် ယွၤကိးယၤန့ၣ် ယပၢ်ကဲဧါ, လၢတၢ်အပူၤ ယအိၣ်န့ၣ်ဧါ, အဝဲတဟးသနာ်ယၤဘၣ်, ကိးန့ၢ်ယသး ယဲၢ်ကနၣ် ယွၤကိးယၤန့ၣ် ယအိၣ်တကဲ, ယသးနီၣ်ဖျၢၣ် ယဟ့ၣ်အီၤယဲ, တၢ်ဂၤယစူၢ်ကွံာ်ယဲမုၢ်မး, ယွၤကိးယၤဒီး ယဒိကနၣ် ပကဖးဒိကနၣ်လံာ်စီဆှံခံတီၤ, ဒ်ပသရၣ်မုၣ်လၢခံခီဟ့ၣ်နီၤပဝဲကစၢ်သးဘိယွၤအကလုၢ်ကထါ ဃုထၢတ့ၢ်လံဝဲအသိး, ဖျါဖဲလံာ်မးသဲအဆၢဒိၣ် 20 အဆၢဖိ 16, လံာ်မးသဲအဆၢဒိၣ် 20 အဆၢဖိ 16, မၤသးဒ်န့ၣ်အသိး, ပှၤအိၣ်လၢခံတဖၣ် ကအိၣ်က့ၤလၢညါ, ဒီးပှၤလၢညါတဖၣ် ကအိၣ်က့ၤလၢခံလီၤ. အဂ့ၢ်ဒ်အံၤ, ပှၤလၢတၢ်ကိးအီၤတဖၣ်အိၣ်အါဂၤလီၤ. မ့မ့ၢ်ပှၤလၢတၢ်ဃုထၢအီၤတဖၣ်အိၣ်စှၤဂၤလီၤ. ခံတီၤတတီၤန့ၣ် ဖျါဖဲ ရိမ့ၤအဆၢဒိၣ် 8 အဆၢဖိ 28, ရိမ့ၤအဆၢဒိၣ် 8 အဆၢဖိ 28, ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤ ဒ်တၢ်ကူၣ်ပာ်အသိးတဖၣ်န့ၣ်, တၢ်ခဲလၢာ်မၤဃုာ်အသးလၢတၢ်ဂ့ၤအဂ့ၢ်လၢအဂီၢ်လီၤ. အခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ် လၢပသရၣ်မုၣ်မုၢ်စ့ဖီ လၢကဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါန့ၣ်လီၤ. အဆိန့ၣ် သးခုဒီးစံးဘျုးစံးဘျုးဖှိၣ်ဒိၣ်မး, ဒီးအဒိၣ်အါန့ၣ် ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး သးအိၣ်ဒီးဆၢဂ့ၤဆၢဝါလိာ်သကိးပသးလၢ ဂီၤလၢအဂ့ၤကိးဂၤဒဲးန့ၣ်လီၤ. ဂီၤလၢအဂ့ၤတၢ်ဘျုး, ဒီးဒ်န့ၣ်အသိးပဒီပုၢ်ဒီဝဲၢ်တနီၤ လၢဘူၣ်သကိးဘါသကိးတၢ်ဒီးပှၤ လၢအမ့ၢ်ဝဲခီဖျိလၢ YouTube မ့ၢ်ဂ့ၤ, လၢ Zoom သ့ၣ်တဖၣ်မ့ၢ်ဂ့ၤ, ဒီးပဒီပုၢ်ဒီဝဲၢ်တနီၤဒုး အဝဲသ့ၣ်တဖၣ်အိၣ်လၢထံဂၤကီၢ်ဂၤဒီး လၢအဝဲသ့ၣ်တဖၣ်အဂီၢ်ဒုးကမ့ၢ် တနီၤနီၤကမ့ၢ်နံၤလၢအဂ့ၤ, ဒီးတနီၤနီၤန့ၣ်ကမ့ၢ်နၤလၢအဂ့ၤ, ဒီးတနီၤကမ့ၢ်ဟါလၢအဂ့ၤန့ၣ်လီၤ. ဒီးပဆၢဂ့ၤဆၢဝါလိာ်သကိးပသးလၢသးတဖျၢၣ်ဃီ, ဒီးပအိၣ်လၢမူခိၣ်တဘ့ၣ်အဖီလာ်နီၤ, ပမ့ၢ်တၢ်တမံၤဃီ, အဃိသတးဒီး မ်ယွၤကဆိၣ်ဂ့ၤဆိၣ်ဝါက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. ဒီးလီၤဆီဒၣ်တၢ်ဂီၤဒီးကတီၢ်နၣ်ရံၣ်အံၤ, ဒ်မုၢ်က ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံခံတီၤ ဒီးယကဖးက့ၤဝဲအသီတဘျီန့ၣ်လီၤ. တၢတီၤန့ၣ်ဖျါဖဲလံာ်မးသဲအဆၢဒိၣ် 20 အဆၢဖိ 16, ဒ်န့ၣ်အသိး ပှၤအိၣ်လၢခံတဖၣ်ကအိၣ်က့ၤလၢညါ, ဒီးပှၤလၢညါတဖၣ်ကအိၣ်က့ၤလၢခံလီၤ. အဂ့ၢ်ဒ်အံၤ, ပှၤလၢတၢ်ကိးအီၤတဖၣ်အိၣ်အါဂၤလီၤ. မ့မ့ၢ်ပှၤလၢတၢ်ဃုထၢအီၤတဖၣ်အိၣ်စှၤဂၤလီၤ. ဒီးခံတီၤတီၤန့ၣ် ဖျါဖဲလံာ်ရိမ့ၤအဆၢဒိၣ် 8 အဆၢဖိ 28 ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤ ဒ်တၢ်ကူၣ်ပာ်အသိးတဖၣ်န့ၣ်, တၢ်ခဲလၢာ်မၤဃုာ်အသးလၢတၢ်ဂ့ၤအဂ့ၢ်လၢအဂီၢ်လီၤ. ဒီးဆၢကတီၢ်နၣ်ရံၣ်အံၤ ပဝဲသ့ၣ်တဖၣ် ကစၢ်ယွၤအကလုၢ်ကထါလၢပဝဲသ့ၣ်တဖၣ်ပမၤလိအီၤန့ၣ် ဒ်သိးလၢ တမ့ၢ်လၢပသ့ပဘၣ်, တမ့ၢ်လၢပဝဲသ့ၣ်တဖၣ်ပနၢ်ပၢၢ်ကစၢ်ယွၤအကလုၢ်ကထါလၢလၢပှဲၤပှဲၤဘၣ်. ဘၣ်ဆၣ်သနာ်က့န့ၣ် ဒ်သိးလၢပဝဲသ့ၣ်တဖၣ်ပကဒိးန့ၢ်ဘၣ်သးစီဆှံ, ဒီးတကးဒံးဘၣ် ဒ်သိးကစၢ်ယွၤအကလုၢ်ကထါန့ၣ် ပဖးအီၤဒီးပကနၢ်ပၢၢ်အဂီၢ်န့ၣ် ပဝဲသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ပာ်စီဆှံပသး ဒီးပကဘၣ်ပျဲသးမုၢ်စီဆှံပၢတၢ်, ဒီးဒုးသ့ၣ်ညါနၢ်ပၢၢ်ပှၤ. ဘၣ်မနုၤအဃိသတးလဲၣ် ကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအဒိၣ်အယိာ်, ဒီးပနၢ်ပၢၢ်အီၤလၢပခိၣ်နူာ် ပတၢ်သ့တၢ်ဘၣ်န့ၣ်တသ့ဘၣ်. အဃိသတးဒီး ပကဘၣ်ပျဲသးမုၢ်စီဆှံပၢပှၤ, ဒီးဒုးနၢ်ပၢၢ်ပှၤ, ဒီးတကးဒံးဘၣ်ဆၢကတီၢ်နၣ်ရံၣ်အံၤ ဒ်သိးပဝဲယွၤပှၤဂီၢ်မုၢ်သ့ၣ်တဖၣ် ဒ်သိးလၢပတၢ်မၤလိသကိးကစၢ်ယွၤအကလုၢ်ကထါအံၤန့ၣ် မ့ၢ်တၢ်တခါလၢဒ်သိးပကသ့ၣ်ညါအါထီၣ်ဒီးပကဒုးနၢ်ပၢၢ်လိာ်က့ၤပသးန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်နီၤ လၢပတၢ်မၤလိကစၢ်ယွၤအကလုၢ်ကထါပူၤန့ၣ်နီၤ ပဝဲသ့ၣ်တဖၣ်ပနာ်လၢပကမ့ၢ်ပှၤသ့ၣ်တဖၣ်လၢ ပျဲကစၢ်ယွၤသးစီဆှံအိၣ်လၢပပူၤ ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ်လီၤ. ဒီးဘၣ်ဃးဒီးမုၢ်ကလံၤစီဆှံခံတီၤလၢယဖးဖျါထီၣ်န့ၣ်နီၤ ပဝဲသ့ၣ်တဖၣ်န့ၣ်နီၤ လၢပတၢ်အိၣ်မူပူၤန့ၣ် ဘၣ်ပှၤလၢကကိးပှၤ ဘၣ်တၢ်ကိးပှၤလၢကျဲအါမံၤအါဘိအိၣ်ဝဲဒၣ်န့ၣ်လီၤ. ဒီးလၢတၢ်ကိးပှၤန့ၣ်နီၤ တဘျီဘျီန့ၣ် ကမ့ၢ်တၢ်ကိးလၢအဂ့ၤ ဒီးကဆှၢပှၤလၢတၢ်အဂ့ၤ, ဒီးတဘျီဘျီတၢ်ကိးပှၤန့ၣ် ကမ့ၢ်တၢ်ကိးလၢအအၢ ဒီးကဆှၢပှၤလၢတၢ်တဂ့ၤတဘၣ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤလၢတၢ်ကိးပှၤန့ၣ် ဘၣ်ဃးဒီး ပဝဲပှၤကညီကဒဲကဒဲပတၢ်ကိးလိာ်သးန့ၣ် တဘျီဘျီန့ၣ် လၢပတၢ်ကိးအဖီခိၣ်န့ၣ် တဘျီခီန့ၣ် ပဆှၢကမၣ်လိာ်ပသးသ့, ဘၣ်ဆၣ်သနာ်က့ ပမ့ၢ်ကွၢ်က့ၤလၢကစၢ်ယွၤအတၢ်ကိးပှၤန့ၣ် အကမၣ်တအိၣ်ဝဲဒၣ်နီတဘျီဘၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢပတၢ်အိၣ်မူသးဝးလၢဟီၣ်ခိၣ်မဲာ်ဖံးခိၣ်တဘ့ၣ်အံၤန့ၣ် ပဝဲသ့ၣ်တဖၣ် ပတၢ်ရ့လိာ်ဘၣ်ထွဲလိာ်ပသး ခီဖျိလၢပတံၤသကိးသ့ၣ်တဖၣ် တဂၤဘၣ်တဂၤကအိၣ်ဝဲဒၣ်, ဒီးလၢပတၢ်ရ့လိာ်ဘၣ်ထွဲဖီခိၣ်န့ၣ် ပဝဲသ့ၣ်တဖၣ်န့ၣ် တဘျီဘျီပတံၤသကိးသ့ၣ်တဖၣ်န့ၣ် အဝဲသ့ၣ်တဖၣ်ကကိးပှၤ, ဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီး ဖဲပလိၣ်ဘၣ်အဆၢကတီၢ်န့ၣ် ပကကိးစ့ၢ်ကီးပတံၤသကိး ဒီးပအဲၣ်ဒိးတဲလၢပဝဲပတၢ်ရ့လိာ်ဘၣ်ထွဲတံၤသကိးအဖီခိၣ်န့ၣ် ပတၢ်ရ့လိာ်ဘၣ်ထွဲန့ၣ် တပူၤဒီးပှၤဘၣ်. အဃိသတးဒီးပဝဲသ့ၣ်တဖၣ်န့ၣ် ပကဘၣ်ရ့လိာ်ဘၣ်ထွဲလီၤ. ဘၣ်ဆၣ်သနာ်က့န့ၣ် အလီၢ်အိၣ်တခါလၢပဝဲသ့ၣ်တဖၣ် လၢပတၢ်ရ့လိာ်ဘၣ်ထွဲ ဒီးလၢပတၢ်ကိး ပတံၤသကိးအဖီခိၣ်န့ၣ် ကဘၣ်မ့ၢ်တၢ်ကိးလၢအကဆှၢပှၤလၢတၢ်အဂ့ၤလီၤ. ဒီးဘၣ်မနုၤအဃိသတးလၢပတဲဒ်န့ၣ်လဲၣ်န့ၣ် တဘျီဘျီ လၢပဝဲ ပှၤဟီၣ်ခိၣ်ဖိသ့ၣ်တဖၣ် ပတၢ်ရ့လိာ်ဘၣ်ထွဲ အဒိဒ်သိးပအိၣ်ဒီးပမူပသကိးအဃိသတးဒီး တဘျီဘျီပမူသကိးသ့ၣ်တဖၣ်န့ၣ် အကိးပှၤလၢကလဲၤဆူကျဲလၢအဂ့ၤဧါအအၢဧါန့ၣ်အိၣ်ဝဲဒၣ်. အဃိသတးဒီး ပဝဲသ့ၣ်တဖၣ်န့ၣ် ဖဲပကဘၣ်ပဲာ်ဖးနီၤဖးက့ၤအီၤ, ပကဘၣ် ဃုထၢကျဲလၢ တၢ်လၢအကိးပှၤန့ၣ် ကဆှၢပှၤဆူတၢ်အဂ့ၤဧါန့ၣ် ပဝဲသ့ၣ်တဖၣ်န့ၣ် ပကဘၣ်ဃုထၢက့ၤဝဲဒၣ်န့ၣ်လီၤ. ဒီးပမ့ၢ်ကွၢ်အါဒၣ်တက့ၢ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပအိၣ်ဒီးသရိာ်စိမိၣ် ဒီးဒ်န့ၣ်အသိး ကလုာ်ဂၤသ့ၣ်တဖၣ်ဒၣ်လဲာ်န့ၣ် အဝဲသ့ၣ်တဖၣ် အသရိာ်စိမိၣ်သ့ၣ်တဖၣ်အပူၤဒၣ်လဲာ်န့ၣ် ပအိၣ်ဝဲဒၣ်အါတက့ၢ်န့ၣ် ဒၢလွဲအိၣ်ဝဲဒၣ်. ဒီးဒၢလွဲန့ၣ် ပသ့ၣ်ညါလၢ တုၤမ့ၢ်အမ့ၢ်သီၣ်ထီၣ်န့ၣ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပသ့ၣ်ညါလၢ ပကဘၣ်ဟဲဆူကစၢ်ယွၤအသရိာ်စိမိၣ်ပူၤ ဒီးပကဘၣ်ဟဲဘါယွၤ တၢ်သ့ၣ်တဖၣ်န့ၣ် ပဝဲသ့ၣ်တဖၣ်န့ၣ် ပသ့ၣ်ညါဝဲ. အဃိသတးဒီး တုၤမ့ၢ်ပမ့ၢ်နၢ်ဟူလၢဒၢလွဲသီၣ်လံန့ၣ် ပသ့ၣ်ညါလၢ ဒၢလွဲန့ၣ်ကိးဃီၤပှၤဆူ ပကဘၣ်လဲၤဘူၣ်သကိးဘါသကိးတၢ်န့ၣ်လီၤ. ဒီးတကးဒံးဘၣ် လၢကစၢ်ယွၤအတၢ်မၤလိာ်ထံၣ်တဆံကျါန့ၣ် ပကထံၣ်ဘၣ်လၢ မုၢ်အိၣ်ဘှံးနံၤတနံၤလၢအမ့ၢ်ဝဲဒၣ်ကစၢ်ယွၤဟ့ၣ်ပှၤ တၢ်ဆၢကတီၢ် လၢပကဘၣ်ရ့က့ၤဒီးအီၤ လၢဃုနံၤဃုသီအတီၢ်ပူၤန့ၣ် ပဝဲသ့ၣ်တဖၣ်ပအိၣ်မူလၢပတၢ်ဘၣ်ပသး ပအိၣ်မူလၢပနီၢ်ခိအဂီၢ် တၢ်လၢပဖံးမၤပလဲၤက့ၤသ့ၣ်တဖၣ်န့ၣ် ပဝဲသ့ၣ်တဖၣ်ပမၤ. အဃိသတးဒီး မုၢ်အိၣ်ဘှံးနံၤတနံၤလၢကစၢ်ယွၤ ပာ်ဖှိၣ်က့ၤဝဲ ကယဲၢ်အတၢ်ဘၣ်တ့သ့ၣ်တဖၣ်, ဒီးတကးဒံးဘၣ် မုၢ်နံၤတသီအံၤန့ၣ် ကစၢ်ယွၤဟ့ၣ်က့ၤပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အဖိအလံၤပျဲၢ်ဘီၣ်လၢ ကဟ့ၣ်က့ၤအီၤတၢ်ဆၢကတီၢ်လၢပကဘၣ်ရ့ဒီးအီၤန့ၣ်လီၤ. အဃိသတးဒီး ကစၢ်ယွၤအတၢ်မၤလိာ်ထံၣ်တဆံကျါလၢအမ့ၢ်ဝဲဒၣ် သ့ၣ်နီၣ်ထီၣ်မုၢ်အိၣ်ဘှံးနံၤဒီးပာ်စီဆှံအီၤန့ၣ် မ့ၢ်ဝဲဒၣ်ကစၢ်ယွၤအတၢ်မၤလိာ်တထံၣ်န့ၣ်လီၤ. အဃိသတးဒီး ဆၢကတီၢ်နၣ်ရံၣ်အံၤ ပဝဲ ယွၤပှၤဂီၢ်မုၢ်သ့ၣ်တဖၣ် ပကမၤလိသကိး ပတၢ်ဂ့ၢ်ဒုး ကအိၣ်ဝဲဒၣ်လွံၢ်ဘီန့ၣ်လီၤ. ဒီးလၢ တၢ်ဂ့ၢ်လွံၢ်ဘီဒီးတၢ်ကိးပှၤလၢအမ့ၢ်ဝဲဒၣ် တၢ်ကိးလွံၢ်ကလုာ်န့ၣ် ပကမၤလိသကိးဒီးပကဆိကမိၣ်သကိး ဒီးပကပဲာ်ဖးနီၤဖးလၢအဘၣ်န့ၣ်လီၤ. ဒီးတၢ်တၢတခါန့ၣ် မ့ၢ်ဝဲဒၣ်တၢ်ကိးလၢအမ့ၢ်ဝဲဒၣ်ကစၢ်ယွၤအတၢ်ကိးလီၤ. ဒီးပဝဲသ့ၣ်တဖၣ် ပကသ့ၣ်ညါလီၤ. ပမ့ၢ်ကွၢ်က့ၤလၢအိၣ်ထံၣ်အပူၤန့ၣ် ပကထံၣ်ဘၣ်လၢ ကစၢ်ယွၤန့ၣ် အဝဲ ကိးထီၣ်ဝဲဒၣ်အဝံသ့ၣ်တဖၣ် ဒ်သိးလၢဝံသ့ၣ်တဖၣ်န့ၣ် ကဘၣ်မၤတၢ်လၢ ယွၤအပှၤဂီၢ်မုၢ်သ့ၣ်တဖၣ်အဂီၢ် လၢကဘၣ် တၢ်ကမၤအသးသ့ၣ်တဖၣ်န့ၣ် အဝဲသ့ၣ်တဖၣ်ဘၣ်တဲဝဲဒၣ် ဘၣ်ဟ့ၣ်ပလီၢ်ဝဲဒၣ်. အဃိသတးဒီး ကစၢ်ယွၤန့ၣ်ကိးထီၣ်ဝဲဒၣ်ဝံသ့ၣ်တဖၣ် ဒီးဝံဖးဒိၣ်မ့ၢ်ဂ့ၤ ဝံဖိသၣ်မ့ၢ်ဂ့ၤန့ၣ် ကစၢ်ယွၤဃုထၢထီၣ်ဝဲ ဒီးပကထံၣ်ဘၣ်လၢ ဒ်သိးဝံယၡါယၤသ့ၣ်တဖၣ်မ့ၢ်ဂ့ၤ ဝံယံးရမံယၤသ့ၣ်တဖၣ်မ့ၢ်ဂ့ၤ ဒီးပမ့ၢ်ကွၢ်လၢဝံယံးရမံယၤအဆၢဒိၣ် 4 အဆၢဖိ 5 ဖဲန့ၣ် ပကထံၣ်ဘၣ်လၢ ဖဲန့ၣ်ကစၢ်ယွၤအကလူးန့ၣ် လီၤဘၣ်ယၤဒီးစံးဝဲဒၣ်, လၢယတချုးတ့လီၤဒံးဘၣ်နၤလၢပှၤဟၢဖၢပူၤန့ၣ်ဘၣ်ဒီး, ယသ့ၣ်ညါနၤဒီး, နတချုးဟဲထီၣ်ဒံးဘၣ်လၢပှၤဒၢလီၢ်အပူၤန့ၣ်ဘၣ်ဒီး, ယပာ်နၤလီၤဆီဒၣ်တၢ်, ဒီးပာ်နၤလၢဝံတဂၤလၢပှၤကလုာ်တဖၣ်အဂီၢ်လီၤ. အဃိသတးဒီးဖဲပကထံၣ်ဘၣ်လၢ ဝံယံးရမံယၤန့ၣ် တချုးလၢကစၢ်ယွၤ ဃုထၢကိးထီၣ်ဒံးဘၣ်န့ၣ် အဝဲန့ၣ် ကစၢ်ယွၤ ပကတဲလဲၣ် ပာ်လီၤတ့ၢ်အီၤလၢ မိၢ်အဒၢလီၢ်ပူၤတကးဒံးဘၣ်လၢပှၤတချုးသ့ၣ်ညါအီၤဒံးဒၣ်လဲာ်န့ၣ် ကစၢ်ယွၤန့ၣ် ဃုထၢဃာ်လံအီၤလံအီၤလံ, ကစၢ်ယွၤကိးထီၣ်ဃာ်လံအီၤလၢ ကကဲထီၣ်ဝံတဂၤန့ၣ်လီၤ. အဃိသတးဒီး ပမ့ၢ်ကွၢ်ဒီးလၢခံမိၤၡ့ဆၢဒိၣ် 3 ဆၢဖိ 7 ဖဲန့ၣ် ပကထံၣ်ဘၣ်လၢကစၢ်ယွၤကိးထီၣ်စ့ၢ်ကီး စီၤမိၤၡ့ ဒီးကစၢ်ယွၤအပှၤဃုထၢလၢမ့ၢ်ဝဲဒၣ်ပှၤအံၣ်စရ့လးတဖုအံၤ အဝဲသ့ၣ်တဖၣ် ဘၣ်လဲၤကဲကုၢ်ဝဲဒၣ်လၢကီၢ် အဲၤကူပတူးပူၤ အါနံၤအါလါ ဒီးတကးဒံးဘၣ် ဘၣ်တၢ်မၤအၢမၤနးအဝဲသ့ၣ်တဖၣ် ဒီးဖဲန့ၣ်ဆၢကတီၢ်ပကထံၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်တဖၣ်ကိးထီၣ်ဝဲကစၢ်ယွၤလၢကမၤစၢၤအီၤ အဃိသတးဒီး လၢအဝဲသ့ၣ်တဖၣ်အတၢ်ကိးထီၣ်ကစၢ်ယွၤတဘျီအံၤန့ၣ် ပကထံၣ်ဘၣ်လၢကစၢ်ယွၤန့ၣ် ဃုထၢထီၣ်က့ၤဝဲဒၣ် လၢပှၤအံၣ်စရ့လးဖိသ့ၣ်တဖၣ်အခၢၣ်စးလၢအမ့ၢ်ဝဲဒၣ်စီၤမိၤၡ့န့ၣ်လီၤ. ဒီးကစၢ်ယွၤဃုထၢထီၣ်ဝဲစီၤမိၤၡ့လၢကဘၣ်လဲၤလၢဖၤရိၤအမဲာ်ညါ ဒီးဒ်သိးအဝဲကဘၣ်စံးကတိၤတၢ်ဒီးကဘၣ်ထုးထီၣ်က့ၤဝဲဒၣ်အပှၤကလုာ်သ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးပမ့ၢ်ကွၢ်လၢလံာ်ယိၤနါအဆၢဒိၣ် 1 ဖဲန့ၣ်စ့ၢ်ကီး ပကထံၣ်ဘၣ်လၢ ကစၢ်ယွၤကိးထီၣ်ဒီးကဝဲစီၤယိၤနါ ဒီးဖဲန့ၣ်ဆၢကတီၢ်န့ၣ် ကစၢ်ယွၤတဲဝဲဒၣ် စီၤယိၤနါ ယပှၤနံၤနဝ့ဖိသ့ၣ်တဖၣ်န့ၣ် ခီဖျိအဝဲသ့ၣ်တဖၣ်န့ၣ် အိၣ်လၢတၢ်အၢတၢ်သီ ဒီးမၤတၢ်ဒဲးဘး အဃိသတးဒီး ဒ်သိးအဝံသ့ၣ်တဖၣ်သုတတုၤဆူတၢ်စံၣ်ညီၣ် ဒီးသုတတုၤဆူတၢ်ဟးဂူာ်ဟးဂီၤန့ၣ် နကဘၣ်လဲၤဒီးတဲအဝဲသ့ၣ်တဖၣ် ဒီးနကဘၣ်လဲၤ ဟ့ၣ်ပလီၢ်အဝဲသ့ၣ်တဖၣ် ဒ်သိးလၢ ပှၤနံၤနဝ့ဖိသ့ၣ်တဖၣ်န့ၣ် ကပီၢ်ယၢ်လီၤက့ၤအသးန့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢကစၢ်ယွၤန့ၣ် ကိးထီၣ်ဝဲဒၣ်စီၤယိၤနါလိၤလိၤလၢကဘၣ်လဲၤတဲဝဲဒၣ် ပှၤနံၤနဝ့ဖိသ့ၣ်တဖၣ်လၢကပီၢ်ယၢ်လီၤက့ၤအသးန့ၣ်လီၤ. ဒီးဒ်န့ၣ်အသိးပမ့ၢ်ကွၢ်လၢလံာ် 1 ၡမူၤအ့လးအဆၢဒိၣ် 3 ဆၢဖိ 1 ဒီးဆူညါ ပမ့ၢ်ဖးဖဲန့ၣ်န့ၣ် ကစၢ်ယွၤကိးထီၣ်ဝဲစီၤၡမူၤအ့လး ဒီးပမ့ၢ်တဲလၢအပူၤန့ၣ် ကစၢ်ယွၤအတၢ်ဃုထၢထီၣ်စီၤၡမူၤအ့လး တဘျီညါအံၤန့ၣ် ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါလၢ ကစၢ်ယွၤအတၢ်ကိးပှၤန့ၣ် ကအိၣ်ဝဲဒၣ်ဂၤမံၤဂၤမံၤလီၤ. ဘၣ်ဆၣ်သနာ်က့ တုၤမ့ၢ်ပနၢ်ဟူလၢကစၢ်ယွၤအတၢ်ကိးပှၤန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်တူၢ်လိာ် ဒီးပကဘၣ်မၤထွဲအီၤန့ၣ်လီၤ. ဒီးတုၤပတဲလၢတၢ်ကိးန့ၣ် ပသ့ၣ်နီၣ်ထီၣ်က့ၤ လၢပမ့ၢ်လဲၤထီၣ်လံာ်စီဆှံကၠိန့ၣ် ပသရၣ်သမါသ့ၣ်တဖၣ်သံကွၢ်ပှၤ ဒီးသုဟဲထီၣ်လံာ်စီဆှံကၠိတဘျီညါအံၤန့ၣ် သုမ့ၢ်လၢ သပှၢ် ခီဖျိလၢ ကစၢ်ယွၤကိးသုအဃိသတးဒီးသုဟဲဧါ, မ့တမ့ၢ်ဒီး မ့ၢ်လၢ တၢ်အိၣ်ဖှိၣ်လိၣ်ဘၣ်သုအဃိဒီးသုဟဲဧါ, ခီပညီန့ၣ် ပှၤကညီကိးသုဧါဘၣ်နီၤ. ဆိုတော့ အန့ၣ် သရၣ်မုၣ်သ့ၣ်တဖၣ်န့ၣ် သံကွၢ်ပှၤ ဒီးပဝဲဖဲန့ၣ် တနီၤနီၤဒုးကမ့ၢ်လၢ ခီဖျိလၢပှၤကညီအတၢ်လိၣ်ဘၣ် တၢ်အိၣ်ဖှိၣ်အတၢ်လိၣ်ဘၣ်အဃိသတးဒီးပလဲၤ, ဒီးတနီၤန့ၣ် မ့ၢ်လၢကစၢ်ယွၤကိးပှၤ ခီဖျိလၢ direct ဒုးတအိၣ်လၢၤဘၣ်. ဘၣ်မနုၤလဲၣ်ဆိုတော့ ပဝဲပစိၤဆၢကတီၢ်ခဲအံၤန့ၣ် ကဟဲက့ၤသးလၢ indirect လၢကစၢ်ယွၤအတၢ်ကိးပှၤန့ၣ် ဒ်လၢ ပမ့ၢ်ကွၢ်က့ၤလၢလံာ်စီဆှံလီၢ်လံၤပူၤန့ၣ် ကစၢ်ယွၤကိးဝံသ့ၣ်တဖၣ်ဒုးန့ၣ် လိၤလိၤလီၤ. ကတိၤတၢ်ဒီးလိၤလိၤလီၤ. ဘၣ်ဆၣ်သနာ်က့ ပဝဲဆၢကတီၢ်ခဲအံၤန့ၣ် ကစၢ်ယွၤကကတိၤတၢ်က့ၤပှၤဒီး ခီဖျိလၢသွဲၣ်ဝဲ indirect လၢအမ့ၢ်ဝဲဒၣ် ခီဖျိက့ၤလၢပှၤကညီဧါ, ခီဖျိက့ၤလၢ အခရံာ် အဖိခွါကစၢ်ခရံာ်အဃိဧါ ဒီးပဝဲသ့ၣ်တဖၣ်န့ၣ် တၢ်ကိးက့ၤပှၤအကလုာ်ကလုာ်န့ၣ်လီၤ. အဃိသတးဒီး ပကဘၣ်သ့ၣ်ညါလၢကစၢ်ယွၤအတၢ်ကိးပှၤန့ၣ် တဘျီဘျီ အတၢ်ကိးပှၤလၢတၢ်ကီတၢ်ခဲအလီၢ်ကအိၣ်အသိးန့ၣ် လၢတၢ်ဘီၣ်တၢ်ညီအဂီၢ်စ့ၢ်ကီး ကစၢ်ယွၤကိးပှၤအိၣ်ဝဲဒၣ်န့ၣ် ပကဘၣ်သ့ၣ်ညါဝဲဒၣ်န့ၣ်လီၤ. ဒီးတၢ်ကိးခံခါတခါန့ၣ်မ့ၢ်ဝဲဒၣ်ခရံာ်အတၢ်ကိးလီၤ. ဒီးပသ့ၣ်ညါလီၤ ကစၢ်ခရံာ်အတၢ်ကိးဒုန့ၣ် ကစၢ်ခရံာ်န့ၣ် အဝဲကိးပှၤဆူအအိၣ်န့ၣ် အဝဲအိၣ်ဒီးအတၢ်တိာ်တၢ်ပညိၣ် အတၢ်မုၢ်လၢ်ကွၢ်စိလၢ ဝဲ ပှၤအဖိအလံၤသ့ၣ်တဖၣ် ပကမၤအတၢ်မၤန့ၣ်လီၤ. ဒီးပမ့ၢ်ကွၢ်လၢလံာ်မးသဲအဆၢဒိၣ် 4 အဆၢဖိ 18 တုၤလၢ 22 ဖဲန့ၣ် ကစၢ်ခရံာ်အဝဲကိးဝဲဒၣ် ပှၤမၤညၣ်ဖိလွံၢ်ဂၤ ဒီးဖဲန့ၣ်န့ၣ် ပကထံၣ်ဘၣ်လၢ တၢ်လၢပှၤမၤညၣ်ဖိသ့ၣ်တဖၣ် အဝဲသ့ၣ်တဖၣ်န့ၣ် ခီဖျိဘၣ်လုၢ်အီၣ်သးသမူမ့ၢ်ဒၣ် တၢ်မၤညၣ်တၢ်ဖီၣ်ညၣ်, ဒီးတၢ်လၢအဝဲသ့ၣ်တဖၣ်သ့ဝဲဘၣ်ဝဲန့ၣ်အိၣ်ဒၣ်လီၤ မၤအီၣ်ညၣ်လီၤ. အဃိသတးဒီး ပှၤမၤညၣ်ဖိသ့ၣ်တဖၣ်န့ၣ် ဒီးအဝဲသ့ၣ်တဖၣ်ဘၣ်မနုၤအဃိသတးလၢအတၢ်လုၢ်အီၣ်သးသမူလၢမၤညၣ်လဲၣ်န့ၣ် ဒ်သိးအဝဲသ့ၣ်တဖၣ်နာ်က့န့ၣ် အသးဆၢန့ၢ်လၢကန့ၢ်ဘၣ်ဝဲဒၣ်ညၣ် လၢအဝဲသ့ၣ်တဖၣ်အတၢ်လဲၤမၤညၣ်တဘျီညါအံၤ ဒ်သိးလၢအဝဲသ့ၣ်တဖၣ်ကမၤန့ၢ်ဘၣ်ဝဲညၣ်အဂီၢ်အသိးန့ၣ် အဝဲသ့ၣ်တဖၣ်န့ၣ် ကဘၣ်စိာ်ထီၣ်ဝဲဒၣ် အတၢ်ပီးတၢ်လီလၢဘၣ်တၢ်မၤညၣ်သ့ၣ်တဖၣ် ဒ်သိးလၢအဝဲသ့ၣ်တဖၣ်ကဖီၣ်ဝဲဒၣ်ညၣ်န့ၣ်လီၤ. ဒီးအဃိသတးဒီးဖဲန့ၣ်ပကထံၣ်ဘၣ်လၢ ကစၢ်ခရံာ်န့ၣ်ထံၣ်ဝဲဒၣ်ပှၤမၤညၣ်သ့ၣ်တဖၣ်အံၤန့ၣ် ဒ်သိးအဝဲသ့ၣ်တဖၣ်မိၣ်န့ၢ်သးလီဝဲလၢကန့ၢ်ဘၣ်ဝဲဒၣ်ညၣ်အဂီၢ်အသိးန့ၣ် ကစၢ်ခရံာ်နာ်က့န့ၣ် အဝဲသးလီဝဲဒၣ်လၢပှၤသ့ၣ်တဖၣ်အံၤ မုၢ်တနံၤကဒိးန့ၢ်ဘၣ်က့ၤဝဲဒၣ် ပှၤကညီ ပှၤအသးသမူ ဒ်သိးအဝဲသ့ၣ်တဖၣ်ကဒိးန့ၢ်ဘၣ်က့ၤဝဲဒၣ်အဂီၢ်န့ၣ် ကစၢ်ခရံာ်န့ၣ် အဝဲဃုထၢထီၣ်ဝဲဒၣ်ပှၤမၤညၣ်သ့ၣ်တဖၣ်အံၤဒီးကိးထီၣ်ဝဲ, ဒီးဖဲန့ၣ်ပကထံၣ်ဘၣ်လၢပှၤမၤညၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ် ပာ်တ့ၢ်အတၢ်ဖိတၢ်လံၤ အတၢ်ဖံးတၢ်မၤ ဒီးပိာ်ထီၣ်ဝဲဒၣ်ကစၢ်ခရံာ်အခံ, ဒီးကစၢ်ခရံာ်တဲလၢအဝဲသ့ၣ်တဖၣ်န့ၣ် မုၢ်တနံၤ ကကဲထီၣ်က့ၤဝဲပှၤမၤပှၤကညီညၣ်န့ၣ်လီၤ. အဃိသတးဒီး ဖဲန့ၣ် ပကထံၣ်ဘၣ်လၢကစၢ်ခရံာ်အဝဲအတၢ်ကိး ဒီးအတၢ်ဃုထၢထီၣ်က့ၤဝဲဒၣ် အပျဲၢ်အဘီၣ်သ့ၣ်တဖၣ်လၢကမၤသကိးတၢ်ဒီးန့ၣ်လီၤ. ဒီးလၢကစၢ်ခရံာ်အတၢ်ကိးတဘျီညါအံၤ ပဝဲသ့ၣ်တဖၣ်န့ၣ် တဘျီဘျီန့ၣ် ပတသ့ၣ်ညါဘၣ်. ဘၣ်မနုၤအဃိသတးလဲၣ်န့ၣ် တမ့ၢ်ထဲလၢကစၢ်ခရံာ်အဝဲအဃုထၢထီၣ်အတၢ်ကိးတဘျီညါ တမ့ၢ်ထဲလၢပှၤလၢပှၤပှဲၤ ပှၤဂ့ၤပှၤဝါ ပှၤစီပှၤဆှံ ပှၤထူးပှၤတီၤအဃိသတးဒီးကစၢ်ခရံာ်ကိးထီၣ်ဝဲတမ့ၢ်ဘၣ်. မ့ၢ်တခီန့ၣ်ကစၢ်ယွၤန့ၣ် အဝဲ ကိးဝဲပှၤ ကိး ကလုာ်ဒဲး, ပှၤဖှီၣ်ပှၤယာ်မ့ၢ်ဂ့ၤ, ပှၤလၢ ပကတဲလဲၣ် အတၢ်အိၣ်မူလၢအဖုၣ်မ့ၢ်ဂ့ၤ, အထီမ့ၢ်ဂ့ၤန့ၣ် ကစၢ်ယွၤဃုထၢထီၣ်ဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢ လံာ်မးသဲအဆၢဒိၣ် 9 အဆၢဖိ 9 ဖဲန့ၣ်န့ၣ် ကစၢ်ခရံာ် အဝဲတုၤမ့ၢ်ထံၣ်ဝဲဒၣ်စီၤမးသဲ လၢအမ့ၢ် ပှၤတဂၤလၢအဝဲအိၣ်လၢပှၤဃ့သွဲအလီၢ် ဒီးအဝဲထၢတၢ်ခိတၢ်သွဲသ့ၣ်တဖၣ် ဖဲန့ၣ်ဆၢကတီၢ်န့ၣ် ကစၢ်ခရံာ်န့ၣ်ထံၣ်ဝဲ, ဒီးကစၢ်ခရံာ်န့ၣ် ကိးထီၣ်ဝဲဒၣ်စီၤမးသဲလၢပိာ်အခံတက့ၢ်. ဒီးဖဲန့ၣ် ပကထံၣ်ဘၣ်လၢစီၤမးသဲန့ၣ် အဝဲဂဲၤဆၢထၢၣ်ဒီးပိာ်ကစၢ်ခရံာ်အခံန့ၣ်လီၤ. ဒ်န့ၣ်အသိး ပမ့ၢ်တဲဘၣ်ဃးဒီးကစၢ်ခရံာ်အတၢ်ကိးဒုးကအိၣ်ဝဲဒၣ်အါဂၤလီၤ. ဒ်ပမ့ၢ်ကွၢ်က့ၤ ဒ်သိးပသရၣ်စီၤပီလူးစ့ၢ်ကီး ကစၢ်ခရံာ်အတၢ်ကိးအီၤ ဒီးအဝဲမ့ၢ်ပှၤတဂၤလၢပိာ်က့ၤဝဲကစၢ်ခရံာ်အခံန့ၣ်လီၤ. ဒီးဒ်န့ၣ်အသိး ပမ့ၢ်ဖးကွၢ်လၢလံာ်မးသဲအဆၢဒိၣ် 10 အဆၢဖိ 1 တုၤလၢ 8 ဖဲန့ၣ် ပကထံၣ်ဘၣ်လၢကစၢ်ခရံာ်န့ၣ် ကိးထီၣ်ဝဲဒၣ်အပှၤတၢ်မၢဖိသ့ၣ်တဖၣ်, ဒီးကစၢ်ခရံာ်မၢလီၤအီၤဆူ အကလဲၤမၤတၢ်လၢ အတၢ်မၤအပျီပူၤန့ၣ်လီၤ. ဒီးတကးဒံးဘၣ် ကစၢ်ခရံာ်တဲအဝဲသ့ၣ်တဖၣ်လၢ လဲၤပိာ်ကျဲဆူပှၤကလုာ်တဖၣ်အအိၣ်တဂ့ၤ, လဲၤနုာ်ဆူပှၤၡၤမရံဖိအဝ့ၢ်တဂ့ၤ, မ့မ့ၢ်လဲၤဆူအံၣ်စရ့လးအဟံၣ် အသိလၢအဟါမၢ်တဖၣ်အအိၣ်တက့ၢ်. ကစၢ်ခရံာ်စံးစ့ၢ်ကီးအဝဲသ့ၣ်လၢ သုကဒိးန့ၢ်ကလီတၢ်, သုဒိးန့ၢ်ကလီတၢ်ဒီး သုကဘၣ်ဟ့ၣ်ကလီက့ၤတၢ်န့ၣ်တက့ၢ်. အဃိသတးဒီးဖဲပကထံၣ်ဘၣ်လၢကစၢ်ခရံာ် အဝဲဃုထၢထီၣ်ဝဲအတၢ်မၢဖိသ့ၣ်တဖၣ်လၢ ဒ်သိးကမ့ၢ်ပှၤသ့ၣ်တဖၣ်လၢ ကမၤက့ၤတၢ်သးခုကစီၣ်တၢ်မၤ ဒီးကဘၣ်ဃုက့ၤဝဲသိလၢအလီၤမၢ်သ့ၣ်တဖၣ်, ဒီးအဝဲသ့ၣ်တဖၣ်ကဘၣ်မၤက့ၤဝဲဒၣ်န့ၣ်လီၤ. ဒီးပမ့ၢ်ကွၢ်လၢမးသဲအဆၢဒိၣ် 11 အဆၢဖိ 28, 30 ဖဲန့ၣ်န့ၣ် ကစၢ်ခရံာ်အဝဲကိးဃီၤပှၤ ဒီးဟ့ၣ်ပှၤတၢ်အၢၣ်လီၤအီလီၤလၢပဝဲ အဖိအလံၤပျဲၢ်ဘီၣ်သ့ၣ်တဖၣ်, ဒီးကစၢ်ယွၤအတၢ်ကွဲမုာ်ပှၤ ဒီးအတၢ်ကွဲမုာ်ပှၤတဘျီညါအံၤ မ့ၢ်တၢ်လၢဒ်သိးလၢ ပဝဲသ့ၣ်တဖၣ် ဒ်ပမ့ၢ်ပှၤဟီၣ်ခိၣ်ဖိ ဒီးပတဘျီဘျီပတၢ်ကီတၢ်ခဲသ့ၣ်တဖၣ်ကအိၣ်, ပတၢ်ဝံတၢ်ယိးသ့ၣ်တဖၣ်ကအိၣ်, ဒီးပတၢ်ကီတၢ်ခဲသ့ၣ်တဖၣ်ကအိၣ်လီၤ. ဘၣ်ဆၣ်သနာ်က့န့ၣ် တဘျီဘျီခီဖျိပဝဲသ့ၣ်တဖၣ် ပတၢ်ကီတၢ်ခဲ ပတၢ်ဝံတၢ်ယိးသ့ၣ်တဖၣ်အံၤန့ၣ် မ့ၢ်ဃၢန့ၣ်တဘျီတခီၣ်န့ၣ် ပဝဲသ့ၣ်တဖၣ် ပသးန့ၣ်အဲၣ်ဒိးဟးဂီၤ ဒီးပသးန့ၣ်အဲၣ်ဒိးဟါမၢ်. ဘၣ်ဆၣ်သနာ်က့န့ၣ် ကစၢ်ခရံာ်န့ၣ် အဝဲအဲၣ်ဒိးဟ့ၣ်ဒုးသ့ၣ်နီၣ်ထီၣ်က့ၤပှၤလၢ ဒီးအဝဲအၢၣ်လီၤအီလီၤတ့ၢ်ပှၤလၢ အကလုၢ်လၢအဝဲတဲဝဲဒၣ်လၢ ပှၤလၢဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. အဃိသတးဒီး ပမ့ၢ်ကွၢ်လံာ်စီဆှံဖိတတီၤအံၤန့ၣ် ပဖးဒီးပသူၣ်မံသးမံ ဘၣ်မနုၤအဃိသတးလဲၣ်, တုၤမ့ၢ်လၢပမ့ၢ်အိၣ်ဒီးတၢ်ဝံတၢ်ယိးအဆၢကတီၢ်န့ၣ် ပမ့ၢ်ဖးက့ၤကစၢ်ယွၤကလုၢ်ကထါဖိခါအံၤန့ၣ် လီၤဂာ်ဒ်သိးဒီးပဝဲသ့ၣ်တဖၣ်န့ၣ် ပမ့ၢ်ဟဲက့ၤသူၣ်ဘူၣ်သးစူၤ စးခီၣ်ထံးမဲာ်ညါန့ၣ် ပဒိးန့ၢ်ဘၣ်က့ၤ တၢ်ဝံတၢ်ယိးလၢအဖှံ ခီဖျိလၢကစၢ်ယွၤဝံစၢၤယိးစၢၤပှၤအဃိသတးဒီး ပဝဲသ့ၣ်တဖၣ်န့ၣ် ပသူၣ်မံသးမံက့ၤဝဲဒၣ်န့ၣ်လီၤ. အဃိသတးဒီး ကစၢ်ယွၤ ကစၢ်ခရံာ်အတၢ်ကွဲမုာ်ပှၤလၢတၢ်သူၣ်အိၣ်သးအိၣ်ပူၤန့ၣ် ပဝဲသ့ၣ်တဖၣ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ဟဲက့ၤဆူကစၢ်ခီၣ်ထံးမဲာ်ညါ ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ်တက့ၢ်. ဒီးပမ့ၢ်ကွၢ်လၢလံာ်ယိၤဟၣ်အဆၢဒိၣ် 14 အဆၢဖိ 3 ဖဲန့ၣ်, ယဟဲက့ၤဆူသုအိၣ်လီၤ, ဒီးယကဟံးက့ၤသုဆူယကစၢ်ဒၣ်ယဲအအိၣ်, ဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးန့ၣ်လီၤ. အန့ၣ်မ့ၢ်ဒၣ် ကစၢ်ခရံာ်အတၢ်အၢၣ်လီၤအီလီၤလၢ ပဝဲဖိလံၤသ့ၣ်တဖၣ်န့ၣ် အဝဲတပာ်တ့ၢ်ဝံၤဝဲဘၣ်. မ့ၢ်တခီန့ၣ် ဖဲကစၢ်ခရံာ် တဲဝဲသးအိၣ်အလီၢ်န့ၣ် သးကဟဲက့ၤကိးက့ၤသု ဒီးသုကဘၣ်အိၣ်ဒီးအဝဲန့ၣ်လီၤ. အဃိသတးဒီး ပကထံၣ်ဘၣ်လၢကစၢ်ယွၤ ကစၢ်ခရံာ်အတၢ်အၢၣ်လီၤအီလီၤတဘျီညါအံၤန့ၣ် မ့ၢ်တၢ်လၢအလၢဝဲပှဲၤဝဲန့ၣ်လီၤ. ဒီးတၢ်သၢခါတခါန့ၣ်မ့ၢ်ဝဲဒၣ် ပှၤကညီအတၢ်ကိးလီၤ. ဒီးတၢ်ကိးသၢခါတခါန့ၣ်မ့ၢ်ဝဲဒၣ်ပှၤကညီအတၢ်ကိးလီၤ. ဒီးပတဲလၢပှၤကညီအတၢ်ကိးန့ၣ် ဒ်မုၢ်ကၢၢ်ပတဲအသိးလီၤ. ခီဖျိလၢ တၢ်မၤတၢ်သးခုကစီၣ်အပူၤ တၢ်အိၣ်ဖှိၣ်အတၢ်လိၣ်ဘၣ်အဃိသတးဒီး တၢ်အိၣ်ဖှိၣ်ကကိးပှၤ ဒီးကတဲပှၤ, ဒီးဒ်န့ၣ်အသိး တကးဒံးဘၣ် ပကထံၣ်ဘၣ်လၢတဘျီဘျီလၢ လံာ်တၢ်ဘိးဘၣ်သ့ၣ်ညါအပူၤန့ၣ် ပှၤဘိးဘၣ်သ့ၣ်ညါလၢဒ်သိး ပှၤကလဲၤမၤတၢ်သးခုကစီၣ်န့ၣ် လၢတၢ်သးခုကစီၣ်အပျီန့ၣ် မတၤကလဲၤသးအိၣ်လဲၤမၤလဲၣ် ဒ်န့ၣ်သ့ၣ်တဖၣ် အန့ၣ်မ့ၢ်ဝဲဒၣ်ပှၤကညီအတၢ်ကိးပှၤ လၢဒ်သိးပကလဲၤမၤတၢ်လၢတၢ်သးခုကစီၣ်အပူၤ စရီဖဲန့ၣ် ပကကွၢ်က့ၤလၢပှၤကညီအတၢ်ကိးန့ၣ် ပဝဲသ့ၣ်တဖၣ်အလီၢ်လၢပကဘၣ်ဃုထၢက့ၤလၢအဂ့ၤအတဂ့ၤ, တနီၤနီၤပှၤကညီအတၢ်ကိးပှၤန့ၣ် ကဆှၢပှၤလၢတၢ်အၢတၢ်သီကအိၣ် အဃိသတးဒီးပကဘၣ်ဃုထၢက့ၤပတၢ်ကိးတဘျီညါအံၤန့ၣ်လီၤ. ဒီးဒ်န့ၣ်အသိး ပမ့ၢ်ကွၢ်လၢဝံယၡါယၤအဆၢဒိၣ် 56 အဆၢဖိ 12 ဖဲန့ၣ်န့ၣ်, ဟဲသကိးစံးဝဲ, ယကမၤန့ၢ်စပံးထံ, ဒီးပကဘျဲးအီၤလၢသံးဒီး, ခဲဂီၤတနံၤကမၤအသးဒ်မုၢ်မဆါတနံၤအံၤအသိးန့ၣ် ဒိးန့ၢ်အါန့ၢ်နးန့ၣ်တက့ၢ်လီၤ. ဖဲန့ၣ်ပကထံၣ်ဘၣ်လၢ တၢ်ကိး ပှၤကညီအတၢ်ကိးသ့ၣ်တဖၣ်, ဒီးပမ့ၢ်ဖးကွၢ်ကဒီးလၢလံာ်ကတိၤဒိအဆၢဒိၣ် 7 အဆၢဖိ 1 ဒီးဆူညါဖဲန့ၣ်န့ၣ် ပကထံၣ်ဘၣ်လၢ ပိာ်မုၣ်တဂၤအဝဲအတၢ်ကွဲမုာ် အတၢ်ကွဲမုာ်အတၢ်ကိးမုာ်ဝဲဒၣ်ပိာ်ခွါတဂၤ လၢကမၤတၢ်ဒဲးဘးအဂီၢ်န့ၣ်လီၤ. ဒီးပမ့ၢ်ကွၢ်တၢ်ကိးတဘျီညါအံၤန့ၣ် လီၤဂာ်ဒ်သိး ဂီၤဖံးဖိတဒုလၢ ဘၣ်တၢ်ဆှၢလီၤအီၤဆူ တၢ်ကမၤသံအီၤအဂီၢ်န့ၣ်လီၤ. အဃိသတးဒီး လၢပှၤကညီအတၢ်ကိးပူၤန့ၣ် တနီၤနီၤတၢ်ကိးန့ၣ် ကဆှၢပှၤဆူတၢ်ဒဲးဘးအကျဲ, ဒီး ဒ်န့ၣ်အသိး ပှၤကညီအတၢ်ကိးပူၤန့ၣ် တနီၤနီၤန့ၣ် ကဆှၢပှၤဆူတၢ်ဂ့ၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်အဒိဒု ပှၤကညီအတၢ်ကိးလၢကဆှၢပှၤဆူတၢ်အၢအပူၤဒုန့ၣ် ပကထံၣ်ဘၣ် ပှၤအတၢ်အိၣ်မူလၢအမ့ၢ်ဝဲဒၣ်ဒ်သိးစီၤပူၤတံၣ်ဖၣ်အမါဒီးစီၤယိၤသး, အအံၤပကထံၣ်ဘၣ်လၢ ခီဖျိလၢစီၤပူၤတံၣ်ဖၣ်အမါ အတၢ်ကွဲ အတၢ်ကိးဝဲဒၣ်စီၤယိၤသးလၢ ကဆှၢဝဲဆူတၢ်အၢတၢ်သီ, ဒ်န့ၣ်အသိးစီၤဒၤဝံးဒီး နီၢ်ဘၤသၡ့ဘး လၢအဝဲသ့ၣ်တဖၣ်အတၢ်ကိးအဖီခိၣ်န့ၣ် ပကထံၣ်ဘၣ်လၢ ကဆှၢဝဲဆူတၢ်အၢတၢ်သီန့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤကညီအတၢ်ကိးန့ၣ် ဒ်အအိၣ်ဒီးအအၢအသိးန့ၣ် အဂ့ၤ, ပှၤကညီအတၢ်ကိးလၢအဂ့ၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးဘၣ်မနုၤအဃိသတးလၢပတဲဒ်န့ၣ်လဲၣ်န့ၣ် ပကထံၣ်ဘၣ်လၢစီၤပီလူး အဝဲကိးထီၣ်ဝဲဒၣ်စီၤဘၤနဘးလၢ ကမၤသကိးတၢ်ဒီးအီၤလၢတၢ်သးခုကစီၣ်အတၢ်မၤပူၤ, စရီအဃိသတးပကထံၣ်ဘၣ် ပှၤကညီအတၢ်ကိးတခါအံၤမ့ၢ်တၢ်ကိးလၢ ကဆှၢဝဲဆူတၢ်အဂ့ၤဒီးကဆှၢဝဲဆူတၢ်မူထူယိာ်န့ၣ်လီၤ. ဒီးလံာ်မၤတၢ်အဆၢဒိၣ် 16 အဆၢဖိ 14 15 ဖဲန့ၣ် ပကထံၣ်ဘၣ်လၢနီၢ်လုဒံ အဝဲအတၢ်ကွဲမုာ်ဝဲဒၣ်စီၤပီလူး, ဒီးအဝဲတဲဝဲဒ်လဲၣ်န့ၣ် အဝဲတဲဝဲဒၣ် သုမ့ၢ်ပာ်ယၤ, သုမ့ၢ်ပာ်ယၤလၢပှၤစူၢ်က့ၤနာ်က့ၤတၢ်နီၢ်နီၢ်ဒီး ဟဲအိၣ်သကိး, ဟဲအိၣ်ဟဲဆိးလၢယဟံၣ်ပူၤတက့ၢ်. အန့ၣ်ပကထံၣ်ဘၣ်လၢ နီၢ်လုဒံ အဝဲအတၢ်ကွဲမုာ်စီၤပီလူးတဘျီညါအံၤမ့ၢ်တၢ်ကွဲမုာ်လၢအမုာ်, တၢ်ကွဲမုာ်လၢအဂ့ၤ လၢအဝဲသ့ၣ်တဖၣ်အတၢ်အိၣ်မူပူၤန့ၣ်လီၤ. အဃိသတးဒီး ပကဘၣ်ဆိကမိၣ်က့ၤ တၢ်ကွဲမုာ် တၢ်ကိးပှၤ ကအိၣ်လၢတၢ်အဂ့ၤ ဒီးတနီၤနီၤန့ၣ် ကအိၣ်လၢတၢ်အၢ. အဃိသတးဒီး ပကဘၣ်ကွၢ်က့ၤ တနီၤနီၤပတံၤသကိးကိးပှၤလၢ ဒ်သိးပကလဲၤဘူၣ်သကိးဘါသကိးတၢ်, အန့ၣ်ပကထံၣ်လၢတၢ်ကိးလၢကဆှၢပှၤဆူတၢ်အဂ့ၤန့ၣ်လီၤ. ဒီးမ့ၢ်ကိးပှၤလၢပကဘၣ်လဲၤဆူတၢ်အဂုၤအဂၤလၢ ပကတဲလဲၣ် မၤတၢ်တဂ့ၤတဘၣ်သ့ၣ်တဖၣ်အကျဲဒုဒီး ကမ့ၢ်တၢ်ကိးလၢကဆှၢပှၤဆူတၢ်အၢတၢ်သီန့ၣ်လီၤ. အဃိသတးဒီး ပဝဲသ့ၣ်တဖၣ် ပကဘၣ်ပဲာ်ဖးနီၣ်ဖးက့ၤ တၢ်အကိးပှၤအဖီခိၣ်န့ၣ်လီၤ. ဒီးတၢ်ကိးအကတၢၢ်တခါလၢအမ့ၢ်ဝဲဒၣ် မုၣ်ကီၤလံၢ်အတၢ်ကိးလီၤ. ဒီးတုၤမ့ၢ်ပတဲလၢမုၣ်ကီၤလံၢ်အတၢ်ကိးဒု ပဝဲသ့ၣ်တဖၣ်ပတဲအါအါဂီၢ် အလီၢ်တအိၣ်ဘၣ်. ဘၣ်မနုၤအဃိသတးလဲၣ် မုၣ်ကီၤလံၢ်တၢ်ကိးန့ၣ် ပကသ့ၣ်ညါလီၤ တမ့ၢ်တၢ်ကိးလၢအဂ့ၤဘၣ်, ကဆှၢပှၤဆူတၢ်ဟးဂူာ်ဟးဂီၤန့ၣ်လီၤ. ဒီးတကးဒံးဘၣ် မုၣ်ကီၤလံၢ်အတၢ်ကိးန့ၣ် ကဆှၢပဝဲသ့ၣ်တဖၣ်လၢပကတုၤဆူ တၢ်သံဒီးတၢ်ဒဲးဘး, ဒီးမုၣ်ကီၤလံၢ်အတၢ်ကိးန့ၣ် ထီဒါစ့ၢ်ကီးဒီးကစၢ်ယွၤအတၢ်ကိးစ့ၢ်ကီးန့ၣ်လီၤ. အဃိသတးဒီး ပကမၤလိဟံးန့ၢ်သကိး တၢ်အဒိဖိတခါ, ပှၤတဂၤန့ၣ် အဝဲဘၣ်တၢ်ကိးအီၤလၢမုၣ်ကီၤလံၢ်ဒီး အဝဲပိာ်ထီၣ်ဝဲမုၣ်ကီၤလံၢ်အခံ, ဒီးတုၤမ့ၢ်လဲၤတုၤဝဲလၢကျဲအကတၢၢ်န့ၣ် မုၣ်ကီၤလံၢ်တၢ်တဲအီၤလၢ အခဲအံၤန့ၣ် ယဟဲကိးနၤန့ၣ် ဒ်သိးလၢယကမၤသံနၤလီၤ. ဒီးဖဲန့ၣ်ဆၢကတီၢ်န့ၣ် မုၣ်ကီၤလံၢ်န့ၣ် အတၢ်ဆီၣ်လီၤကွံာ်အီၤလၢတြီလာ်ဒီး ပကထံၣ်ဘၣ်လၢပှၤတဂၤအံၤန့ၣ်သံဝဲဒၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤတၢ်အဒိဖိတခါအံၤန့ၣ် ပဝဲသ့ၣ်တဖၣ်န့ၣ် ပမ့ၢ်ပိာ်မုၣ်ကီၤလံၢ်အတၢ်ကိး ဒီးပမ့ၢ်ပိာ်မုၣ်ကီၤလံၢ်အကျဲန့ၣ်ဒီး ပဝဲသ့ၣ်တဖၣ်ပကလီၤဂာ်ဒ်သိး ပှၤတဂၤလၢအိၣ်လၢပီၣ်လဲၣ်အခၢၣ်သး ဒီးတုၤမ့ၢ်ထံထီၣ်ဒီး ထံကလူၤဘၢကွံာ်ဒီးကသံဝဲဒၣ်န့ၣ်လီၤ. အဃိသတးဒီးပတၢ်အိၣ်မူန့ၣ် ကတုၤဆူတၢ်ဟးဂူာ်ဟးဂီၤန့ၣ်လီၤ. ဒီးပမ့ၢ်ကွၢ်က့ၤလၢလံာ်မၤသဲအဆၢဒိၣ် 4 အဆၢဖိ 1 တုၤလၢ 11 ဖဲန့ၣ် မုၣ်ကီၤလံၢ်အတၢ်လ့ပစီဝဲကစၢ်ခရံာ်အဂ့ၢ်လီၤ. ဒီးပသ့ၣ်ညါလီၤ ဖဲကစၢ်ခရံာ်အဝဲဒုၣ်တၢ်အီၣ်ဘါထုကဖၣ်တၢ်အသီ 40 အတီၢ်ပူၤန့ၣ် ဖဲန့ၣ်ပကထံၣ်ဘၣ်လၢကစၢ်ခရံာ်န့ၣ် အဝဲ လီၤဘှံးလီၤတီၤလၢအဒုၣ်အဒါတၢ်အီၣ်အဖီခိၣ်, ဒီးဖဲန့ၣ် ပကထံၣ်ဘၣ်လၢမုၣ်ကီၤလံၢ်န့ၣ် အဝဲဟံးန့ၢ်ဝဲတၢ်ခွဲးတၢ်ယာ်လၢကလ့ပစီဝဲဒၣ်ကစၢ်ခရံာ်န့ၣ်လီၤ. ဒီးပမ့ၢ်ဖးကွၢ်လၢလံာ်မၤသဲအဆၢဒိၣ် 4 အဆၢဖိ 3 ဖဲန့ၣ်န့ၣ် မုၣ်ကီၤလံၢ်န့ၣ်တဲဝဲဒၣ်ကစၢ်ခရံာ်လၢ နမ့မ့ၢ်ယွၤအဖိခွါဒီး တဲစံးလၢၢ်တခါအံၤလၢကကဲထီၣ်ကိၣ်န့ၣ်တက့ၢ်. ဒီးပမ့ၢ်ကွၢ်လၢ 5 အဆၢဖိ 5 ဖဲန့ၣ်န့ၣ် တုၤနုၤတစုမုၣ်ကီၤလံၢ်န့ၣ် ဆှၢထီၣ်ဒီးကစၢ်ခရံာ်လၢ ဝ့ၢ်စီဆှံအပူၤဒီးပာ်အီၤဝဲလၢတၢ်လုၢ်အခိၣ်, ဒီးဖဲန့ၣ်န့ၣ် မုၣ်ကီၤလံၢ်န့ၣ်တဲဝဲဒၣ် နမ့ၢ်စံးလီၤနသးလၢနမ့ၢ်ယွၤအဖိခွါဒီးတ့ၢ်လီၤနသးတက့ၢ်. အဂ့ၢ်ဒ်အံၤ, တၢ်ကွဲးအသးအသိးန့ၣ် အကမၣ်လိာ်ဝဲဒၣ်အကလူးသ့ၣ်တဖၣ်လၢကဟဲစိာ်ထီၣ်နၤ, ဒီးနခီၣ်သုတဘၣ်ဒိဘၣ်ထံးန့ၣ်လီၤ. ဒီးပမ့ၢ်ကွၢ်ကဒီးလၢအဆၢဖိ 8 ဖဲန့ၣ်န့ၣ် မုၣ်ကီၤလံၢ်န့ၣ် ဆှၢထီၣ်ကဒီးကစၢ်ခရံာ်ဆူ ကစၢၢ်ထီထီကလဲာ်တဖျၢၣ်အလိၤဝံၤဒီး ဒုးနဲၣ်ဝဲဒၣ်ကယဲၢ်ဘီအမုၢ်ဧိၤသ့ၣ်တဖၣ်, ဒီးဖဲန့ၣ်ဆၢကတီၢ်န့ၣ် မုၣ်ကီၤလံၢ်န့ၣ်တဲဝဲဒၣ်ကစၢ်ခရံာ်လၢ နမ့ၢ်တီၤလီၤကဒွံကျိာ်ယၤဒီး ကယဲၢ် နမ့ၢ်ဘူၣ်ထီၣ်ဘါထီၣ်ယၤဒီးကယဲၢ် ဘီအမုၢ်သ့ၣ်တဖၣ်န့ၣ် ကကဲထီၣ်နတၢ်တဖၣ်ခဲလၢာ်လီၤ. ဘၣ်ဆၣ်သနာ်က့ဖဲန့ၣ်န့ၣ် ပဝဲသ့ၣ်တဖၣ် ပမ့ၢ်အိၣ်လၢကစၢ်ခရံာ်အလီၢ်န့ၣ် ဒ်ပမ့ၢ်ပှၤကညီဒီးပမ့ၢ်ဟီၣ်ခိၣ်အတၢ်ဂံၢ်စၢ်ဘါစၢ်သးဘၣ်သ့ၣ်သ့ၣ် ပဝဲသ့ၣ်တဖၣ်န့ၣ် ပသးန့ၣ်ကဒံဝ့ၤဒံဝီၤ ဒီးကတုၤဆူ မုၣ်ကီၤလံၢ်အတၢ်ကိးလီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢကစၢ်ခရံာ် အဝဲမ့ၢ်ဝဲဒၣ် ကစၢ်ယွၤအဖိ လၢကစၢ်ယွၤဃုထၢထီၣ်အီၤအဃိသတးဒီး အဝဲန့ၣ်မ့ၢ်ပှၤတဂၤလၢ အဝဲတြီဆၢက့ၤဝဲမုၣ်ကီၤလံၢ်အတၢ်ကိးတဘျီညါအံၤန့ၣ် ကစၢ်ခရံာ်တဲဝဲဒၣ် မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသးလၢ ကစၢ်ယွၤလၢနဘူၣ်ထီၣ်ဘါထီၣ်အီၤတဂၤန့ၣ် နကဘၣ်မၤထဲအဝဲဒၣ်တဂၤအတၢ်အိၣ်န့ၣ်လီၤ. အဃိသတးဒီးပကထံၣ်ဘၣ်လၢ ကစၢ်ခရံာ်န့ၣ် အဝဲတပျဲမုၣ်ကီၤလံၢ်အတၢ် ကိးအီၤဒီးအတၢ်ကွဲန့ၢ်လွဲန့ၢ်အီၤ မ့ၢ်တခီန့ၣ် ကစၢ်ခရံာ်မၤနၢၤကွံာ်က့ၤဝဲဒၣ် မုၣ်ကီၤလံၢ်အတၢ်ကွဲန့ၢ်ဝဲဒၣ်န့ၣ်လီၤ. အဃိသတးဒီး ပဝဲ မုၢ်မဆါတနံၤညါအံၤလၢပတၢ်အိၣ်မူလၢဟီၣ်ခိၣ်အမဲာ်ဖံးခိၣ်န့ၣ် ပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် ကအိၣ်ဝဲဒၣ်အကလုာ်ကလုာ်လီၤ. ဒီးပတၢ်ကိးသ့ၣ်တဖၣ် ခီဖျိ ပှၤကညီကဒဲကဒဲအတၢ်ကိး ခီဖျိမုၣ်ကီၤလံၢ်အတၢ်ကိးဒီးပဝဲသ့ၣ်တဖၣ်န့ၣ် ပကတုၤဆူတၢ်ဟးဂူာ်ဟးဂီၤကအိၣ်ဝဲဒၣ်. အဃိသတးဒီး ဆၢကတီၢ်နၣ်ရံၣ်အံၤ တၢ်ကိးလၢပမၤလိက့ၤအီၤသ့ၣ်တဖၣ် လၢအမ့ၢ်ဝဲတၢ်ကိးလွံၢ်မံၤလၢအမ့ၢ်ဝဲ ကစၢ်ယွၤအတၢ်ကိး, ခရံာ်အတၢ်ကိး, ပှၤကညီအတၢ်ကိး, ဒီးမုၣ်ကီၤလံၢ်အတၢ်ကိးန့ၣ် ဖဲန့ၣ်ပကထံၣ်ဘၣ်လၢ အတၢ်စံးဆၢန့ၣ်အိၣ်ဝဲဒၣ်လၢလၢပှဲၤပှဲၤလီၤ. အဃိသတးဒီး အလီၢ်အိၣ်လၢပဝဲယွၤအပှၤဂီၢ်မုၢ်သ့ၣ်တဖၣ်, ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ပအိၣ်လီၢ်အိၣ်လၢပဝဲသ့ၣ်တဖၣ်န့ၣ် ပကပဲာ်ဖးနီၤဖးက့ၤအီၤ လၢတၢ်ကိးတဖၣ်အံၤအဖီခိၣ်, ဒီးပကမ့ၢ်ပှၤသ့ၣ်တဖၣ်လၢ ပကဃုထၢထီၣ်တၢ်ကိးလၢအဘၣ်, ဒီးပကမ့ၢ်ပှၤသ့ၣ်တဖၣ်လၢမူထွဲမၤထွဲ တုၤတၢ်လၢတၢ်ပှဲၤတစုန့ၣ် မ့ၢ်ဝဲဒၣ် ယတၢ်ဟ့ၣ်ဂံၢ်ဘါ ဒီးတၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီပူၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢဖိခွါအဲၣ်ဒိးစ့န့ၣ်လီၤ. ဖဲန့ၣ်အခါန့ၣ် ကအိၣ်ဒီးတၢ်ထၢဖှိၣ်စ့ၢ်ကီးန့ၣ်လီၤ. တဂၤအိၣ်ဘၣ်ယဲအခါ တၢ်လၢအမၤမုာ်ယသး မ့ၢ်ဒၣ်ယတၢ်ဆိကမိၣ်တဖၣ် လၢနဟ့ၣ်ဘၣ်ယၤ နမ့ၢ်နဲ ပှၤလၢယအဲၣ်အီၤ ပှၤလၢဟ့ၣ်ယၤတၢ်မုၢ်လၢ် မ့ၢ်ယလၢယလ့ယတၢ်သန့ လၢဟီၣ်ခိၣ် တၢ်လၢယဘၣ်ယိၣ် တအိၣ်ဝဲဒၣ်လၢယဂီၢ် ထဲတမံၤမ့ၢ်ဝဲယတၢ်ဘၣ်ယိၣ် နကယံာ်ဒီးယၤ နဲလိာ်ယၤ ယမုၢ်နံၤတဖၣ် မ်ကလၢပှဲၤဝဲနီၢ်နၤ မ့ၢ်တၢ်အရ့ဒိၣ်ကတၢၢ်ယဂီၢ် စးဧၢလဲနီၢ်ယၤ ထီဘိအိၣ်ဒီးယၤ ယကမ့ၢ်ပှၤလၢ အပၢ်ဒိၣ်ယွၤတဂၤ ကစၢ်ယွၤမ့ၢ်တအိၣ် ယလဲၤတၢ်တသ့ ခီဖျိထဲယွၤအဃိယအိၣ်မူ လၢဟီၣ်ခိၣ် တၢ်လၢယဘၣ်ယိၣ် တအိၣ်ဝဲဒၣ်လၢယဂီၢ် ထဲတမံၤမ့ၢ်ဝဲယတၢ်ဘၣ်ယိၣ် နကယံာ်ဒီးယၤ နဲလိာ်ယၤ ယမုၢ်နံၤတဖၣ် မ်ကလၢပှဲၤဝဲနီၢ်နၤ မ့ၢ်တၢ်အရ့ဒိၣ်ကတၢၢ်ယဂီၢ် စးဧၢလဲနီၢ်ယၤ ထီဘိအိၣ်ဒီးယၤ ယကမ့ၢ်ပှၤလၢ အပၢ်ဒိၣ်ယွၤတဂၤ ကစၢ်ယွၤမ့ၢ်တအိၣ် ယလဲၤတၢ်တသ့ ခီဖျိထဲ ထဲယွၤအဃိ ယအိၣ်မူ, မ့ၢ်ဒၣ်ခီဖျိထဲယွၤအဃိ ယအိၣ်မူ. တၢ်ဘျုးဒိၣ်နီၢ်မးန့ၣ်လီၤ. ပကလုၢ်ထီၣ်သကိးက့ၤပတိၢ်မၤဘူၣ်. ပၢ်ဧၢ, တၢ်ဘျုး တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, လၢတၢ်အိၣ်ဒီးပှၤဖိလံၤသ့ၣ်တဖၣ်ခဲလၢာ် မ့ၢ်ဒၣ်ကစၢ်ဘျုးတၢ်ဆိၣ်ဂ့ၤ လၢလဲလၢပှၤဖိလံၤသ့ၣ်တဖၣ်အဂီၢ်အဃိ ပၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိဘျုးဖှိၣ်ဒိၣ်နီၢ်မးန့ၣ်လီၤ. ပတၢ်အိၣ်မူပူၤလီၤ. နဒုးအီၣ်ဒုးအီပှၤ, နဒုးကူဒုးသိးပှၤ, နဒုးအိၣ်ဒုးဆိးပှၤလၢကစၢ်သးဘိယွၤအတၢ်ဆိၣ်ဂ့ၤ အကဒုးဖီလာ်တကးဘၣ်န့ၣ် ပှၤကျိၣ်စ့ဧိၤသ့ၣ်တဖၣ် လၢပကသူစွဲဘၣ်အီၤလၢပတၢ်အိၣ်မူပူၤအဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ဖဲလၢကစၢ်ခီၣ်ထံးမဲာ်ညါန့ၣ် ဖဲစိၤစ့ၢ်ကီး ပတၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ် တၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်အီၤလၢ တၢ်သးခုကစီၣ်တၢ်ဖံးတၢ်မၤပူၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး စုဖိလၢဟ့ၣ်တၢ်ကိးခီဒဲး, ကမၤဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ထူထူတီတီ, ဒီးမ့ၢ်သ့ၣ်တၢ်အိၣ်မူခါဆူညါ ကသ့ဟ့ၣ်အါထီၣ်ဘၣ်ဒံးတၢ်အဆၣ်တဖၣ်တဆၣ်လၢအမ့ၢ်သ့ၣ်တၢ်အိၣ်မူပူၤအီၤပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. တကးဒံးဘၣ် ပကသ့မ့ၢ်ဖိသ့ၣ်တဖၣ်လၢ ဒိးဟ့ၣ်အၢၣ်လီၤပနီၢ်ခိပနီၢ်သး လၢကစၢ်သးဘိယွၤ စုပူၤလၢလၢပှဲၤပှဲၤအီၤပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤမး, ဆိၣ်ဂ့ၤဘၣ် ပတၢ်မၤဘူၣ် ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲး လၢနဖိခွါသးဘိယ့ၣ်ၡူးခရံာ်မံၤအဃိ ဃ့ကညးနၤ ဒီးစံးဘျုးက့ၤနၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အဆိန့ၣ် ပစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပအိၣ်ဘၣ်လၢကစၢ်အဂၢၤပူၤ ပပာ်ဖှိၣ်ဘၣ်ပသး, ပရ့ဘၣ်ဒီးကစၢ်သးဘိယွၤ လၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိအဘျုးအဖှိၣ်ဒိၣ်နီၢ်မး, ဒီးပစံးဘျုးစ့ၢ်ကီး ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးဆိစ့ၢ်ကီး ပသရၣ်ဒိၣ်လၢကဃ့ဘါထုကဖၣ် တၢ်လၢပှဲၤလၢပဂီၢ်စ့ၢ်ကီး ပစံးဘျုးဆိအီၤ, ဒီးဒ်န့ၣ်အသိးလီၤ. ပစံးဘျုးဘၣ်ပှၤကိးဒံနီၢ်ဂၤဒဲး လၢအမၤသကိးတၢ်လၢမုၢ်ဂီၤနၣ်ရံၣ်အံၤ, လၢတဂၤလၢအသလၢၣ် တဂၤလၢအလီၢ်ဒၣ်ဝဲစုာ်စုာ်စ့ၢ်ကီးန့ၣ်လီၤ. ဒိးန့ၢ်အါန့ၣ်လီၤ. စံးဘျုးဘၣ် ယွၤအပှၤဂီၢ်မုၢ်စီဆှံကိးဒံနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤတၢ်ဆိၣ်ဂ့ၤအါထူထူတီတီ ကလီၤဘၣ်လၢသုလိၤ သုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပဒုၣ်ပဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်န့ၣ် ပကသ့ၣ်နီၣ်စ့ၢ်ကီး ပတံၤအဲၣ်မှံ, အဝဲအိၣ်ဝဲဒၣ်လၢ Florida, ဘၣ်ကွၢ်ဆၢၣ်မဲာ်ဒီး COVID တၢ်ဆူးတၢ်ဆါ ပကသ့ၣ်နီၣ်အီၤလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပကသ့ၣ်နီၣ်စ့ၢ်ကီး ပသရၣ်မုၣ်တၢ်မုၢ်လၢ် ဖိဒိၣ်ခွါ ပမၤဂုၤ အပူၤဒ့ခွါ သ့ၣ်ညါဘၣ်လၢ ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး နီၢ်ခိဂံၢ်စၢ်ဘါစၢ်စ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီးပကသ့ၣ်နီၣ်ဘၣ်စ့ၢ်ကီးဒ် ပညါအ့သံး အဝဲကစၢ်သးဘိယွၤကိးက့ၤအီၤအဃိ ဟံၣ်ဖိဃီဖိဒိၣ်ဖိထၢဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်မိၣ်တၢ်မးန့ၣ် ကစၢ်သးဘိယွၤကမၤမုာ်မၤခုၣ်က့ၤ ဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်, ဒီးဒ်န့ၣ်အသိးလီၤ. ပကသ့ၣ်နီၣ်စ့ၢ်ကီး ပထံလီၢ်ကီၢ်ပူၤ တၢ်အိၣ်သးခဲလၢာ် ပကဒိးအဲၣ်လီၤလၢကစၢ်သးဘိယွၤစုာ်စုာ်လၢပှဲၤပှဲၤ, ဒီးပကအိၣ်ဒီးတၢ်နာ်လၢလၢပှဲၤပှဲၤန့ၣ်တက့ၢ်. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်အဆိန့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤဒီး ပသရၣ်ဒိၣ် အဲၣ်လီၤလးအနီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီး ပကသးဝံၣ်ဆီၣ်ထွဲ လၢဒိကနၣ်စၢ်အိၣ် ဒီးအဝဲနီၢ်ကစၢ်ဒၣ်ဝဲ ကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. တၢ်ထုကဖၣ်အဆၢကတီၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ဘၣ်ပျၢ် ပပာ်ဖှိၣ်ဘါထုကဖၣ်သကိး တၢ်နာ်တမံၤဃီ ဃုာ်ဒီးပကစၢ်ခရံာ်လၢအိၣ်လၢပၢ်စုထွဲ အဘၣ်ပၢ်ဧၢ, တၢ်ဘျုးဒိၣ်မး, နမ့ၢ်ကစၢ်လၢအတ့လီၤ မုၢ်နံၤမုၢ်သီသ့ၣ်တဖၣ်, ဒ်နကလုၢ်ကထါစံးဝဲဒၣ်အသိး, မုၢ်တနံၤအံၤ ယွၤတ့လီၤဝဲလီၤ. ပကသူၣ်ဖှံသးညီဒီးသူၣ်ခုသးခုအဃိန့ၣ်, ဒ်နကလုၢ်ကထါစံးဝဲဒၣ်အသိး ဟဲနုာ်လၢအပဲတြီအိၣ်ဒီးတၢ်စံးထီၣ်ပတြၢၤ ဒီးတၢ်သးဝံၣ်အဂၢၤတဖၣ်အသိးန့ၣ်, ယွၤပကစၢ်ဧၢ, နမ့ၢ်ကစၢ်ယွၤ, ဒီးပမ့ၢ်တၢ်ဘၣ်တ့လၢနတ့အီၤလၢနစု ဒီးနအူနုာ်တၢ်မူသါလၢအိၣ်ဒီးနၤ, လၢဘၣ်နသးဝဲဒၣ်အဒိၣ်ကတၢၢ်ဒ်ကစၢ်သးဘိယွၤဧၢ, မ့ၢ်လၢပကလဲၤတၢ်ဒီးနၤ, ဒ်တနံၤညါအံၤကစၢ်ယွၤအတၢ်ကိးပှၤ လၢပကနၢ်ဟူ ဒီးဒိးပၢဒိးဆှၢပသးလၢကစၢ်ယွၤအဃိ တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤနၤဒိၣ်မး လၢနဒုးနုာ်လီၤပှၤ လါ March 21 သီ, ပအိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ, နကတဲာ်ကတီၤတၢ်ဆိၣ်ဂ့ၤအသီအသီသ့ၣ်တဖၣ် လၢပဝဲကိးဂၤဒဲးပဂီၢ်, တနီၤကစၢ်သးဘိယွၤ ပစံးဘျုးက့ၤယွၤ လၢအဝဲသ့ၣ်အကဆီဟဲက့ၤတုၤဂ့ၤဂ့ၤဘၣ်ဘၣ်, ဒ်န့ၣ်အသိးတနီၤစံးဘျုးယွၤလၢစံၣ်လီၤဘၣ်တၢ်ဆါဟံၣ်ကွဲးဘၣ်မဲာ်ချံဂ့ၤဂ့ၤဘၣ်ဘၣ်, ဒ်န့ၣ်အသိးတနီၤစံးဘျုးကစၢ်ယွၤ လၢဟဲက့ၤဘၣ်တုၤလၢတၢ်အိၣ်တၢ်ဆိးလီၢ်ဂ့ၤဂ့ၤဘၣ်ဘၣ်အဃိ ပစံးဘျုးယွၤ ဒီးပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ လၢတနံၤညါအံၤမ့ၢ်ဂ့ၤ, လါတလါညါအံၤမ့ၢ်ဂ့ၤ ကိးဂၤဒဲးပဆၢဂ့ၤအီၤ, မ်ခရံာ်တၢ်ဃူတၢ်ဖိးပၢဝဲသ့ၣ်တၢ် ဒိၣ်ထီၣ်လၢတၢ်ဘၣ်ယွၤဒီးပှၤကညီသးခဲလၢာ်ခဲဆ့ တကးဒံးဘၣ်ပစံးဘျုးကစၢ်ယွၤလၢတနံၤညါအံၤပအိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤလီၤ. ပဝဲလၢထံလီၢ်ကီၢ်ပူၤသ့ၣ်တဖၣ်ဒုးလၢတၢ်ဘါယွၤကၠိလီၤ. မ့မ့ၢ်လၢပကဘါလၢ connection ဒ်တၢ်တအိးထီၣ်န့ၢ်ပှၤဒံးဘၣ်. ဘၣ်ဆၣ်ပအိၣ်ဒီးပဒီပုၢ်ဝဲၢ်တနီၤ လၢမၤဘူၣ်မၤတီၢ်ဝဲဒၣ် connection သ့ၣ်တဖၣ် လၢပဘါသကိးယွၤလၢ Zoom meeting သ့အဃိ ပစံးဘျုးကစၢ်ယွၤ တယံာ်ဘၣ်ဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်တၢ်ရၤလီၤက့ၤ ကစၢ်ကလုၢ်ကထါအံၤလၢ YouTube channel သ့ၣ်တဖၣ် ဘါသကိးတၢ် ဒီပုၢ်ဝဲၢ်သ့ၣ်တဖၣ်ခဲလၢာ်စ့ၢ်ကီး စံးဘျုးယွၤလၢနကတဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါ နကလုၢ်ကထါတမ့ၢ်ထဲပအိၣ်ဖဲအံၤအဂီၢ်ဘၣ်. မ့ၢ်ဝဲဒၣ်ပှၤခဲလၢာ်အဂီၢ်န့ၣ် မ့ၢ်တၢ်လၢကစၢ်မၤလၢထီၣ်ပှဲၤထီၣ်အဃိ ပစံးဘျုးယွၤဒိၣ်မးလီၤ. ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိး, တၢ်လိၣ်ဒီးပဝဲသ့ၣ်တဖၣ်အိၣ်ထီဘိလီၤ. ကစၢ်သးဘိယွၤဧၢ, တချုးလၢပဃ့ထီၣ်တၢ်ဒ်နသ့ၣ်ညါ, ဘၣ်ဆၣ်နဘၣ်နသးလၢပကဃ့ထီၣ်တၢ် ဒ်နကလုၢ်ကထါစံးဝဲဒၣ်အသိး, ကယဲၢ်သုတၢ်ဘၣ်ယိၣ်ဘၣ်ဘီတဖၣ်ပာ်ထီၣ်လၢဝဲဒၣ်အလိၤ, ဒ်နစံးအသိးဃ့တၢ်တက့ၢ်. ဒီးတၢ်ကဟ့ၣ်သုအသိးန့ၣ်, ကစၢ်သးသုတမ့ၢ်ပတၢ်ကိးထီၣ်တဂ့ၤ, သုတမ့ၢ်စ့ၢ်ကီးပတၢ်သးလီတဂ့ၤ, ကမ့ၢ်ဝဲဒၣ် တၢ်ထိၣ်ကဆှၢလီၤသး, ဒီးကမ့ၢ်တၢ်ဘၣ်ကစၢ်ယွၤအသးနီၢ်နီၢ်, ဒီးတၢ်ဘါထုကဖၣ် ကမ့ၢ်ဝဲဒၣ် တၢ်လၢ တၢ်လုၢ်လၢအတုၤထီၣ်ဘးဆူကစၢ်အအိၣ်န့ၣ်တက့ၢ်. ပသးအိၣ်ဘါထုကဖၣ်လီၤဆီဒၣ်တၢ်ဒ်ပနၢ်ဟူဘၣ်တၢ်ထုကဖၣ်အဂ့ၢ်, ပတံၤသရၣ်အဲၣ်မှံ မ့ၢ်ပှၤတဂၤလၢအဲၣ်ဒိးသးခုကစီၣ်ဒိၣ်မး, အဝဲအိၣ်လၢ Florida, ကစၢ်သးမ့ၢ်ဝဲဒၣ်ပဝဲၢ်ခွါကိး Augustine ဖါတံၢ်, အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး COVID-19 တၢ်ဆူးတၢ်ဆါ ဒီးအဝဲဒၣ်အသူၣ်အဂံၢ်ဘါစၢ်အဃိန့ၣ် ဖျါဝဲဒၣ်လၢအတၢ်ဆူးတၢ်ဆါအလၢဒိၣ်ဝဲဒၣ်အဃိ ကစၢ်သးဘိယွၤဧၢ, ဒူၣ်ဖိထၢဖိသ့ၣ်တဖၣ်ပာ်ဖျါထီၣ်တၢ်ထုကဖၣ်လီၤ. ပဝဲစ့ၢ်ကီးဆၢကတီၢ်ခဲအံၤ တၢ်လၢပမၤအီၤသ့ဒိၣ်ကတၢၢ်န့ၣ် မ့ၢ်ဒၣ်တၢ်ဃ့ၢ်ဆူယွၤအအိၣ်လီၤ. ဒီးကစၢ်သးဘိယွၤဧၢ, COVID အကသံၣ်ဒ်ပသ့ၣ်ညါတမ့ၢ်ဒၣ်ကစၢ်ယွၤလီၤ. အဃိဘါထုကဖၣ် အဝဲဒၣ်လၢတၢ်ဆူးတၢ်ဆါအလၢဒိၣ်အံၤဒၣ်လဲာ်, ယွၤပကစၢ်ဧၢ, တၢ်ခဲလၢာ်အိၣ်ဒီးနၤလီၤ. တၢ်ခဲလၢာ်နမၤသ့လီၤ. အဃိပနာ်ကစၢ်ယွၤမျးကယၤပှဲၤပှဲၤ လၢအတံၤသရၣ်အဲၣ်မှံကမၤဘၣ်ဒံးသးခုကစီၣ်ဆူညါပှဲၤဒီးတၢ်သးခုအုၣ်ဘၣ်ဒံးသးမၤလၤကပီၤဒံးနၤ ဒ်န့ၣ်အသိးပသ့ၣ်နီၣ်ဘါထုကဖၣ်လၢ ပညါသရၣ်မုၣ်တၢ်မလၤဖိဒိၣ်ခွါ လၢမ့ၢ်ဝဲဒၣ်အဲၣ်ဆၢမူကစၢ်သးဘိယွၤဧၢ, အသးအိၣ်ဒၣ် 13 နံၣ်ဒံးလီၤ. ဘၣ်ဆၣ်အဝဲဒၣ်ပသ့ၣ်ညါဘၣ်ဝဲဒၣ်လၢ လံဘဲနၢ်အိၣ် 800 ဘျဲၣ်ညါ, အဃိဘါထုကဖၣ်လၢအဝဲဒၣ်အဂီၢ် ကစၢ်သးဘိယွၤဧၢ, လိၣ်ဘၣ်တၢ်မၤစၢၤ လၢကစၢ်ယွၤကမၤစၢၤအီၤသပှၢ်ပှၢ်လီၤ. ဒ်န့ၣ်အသိးဘါထုကဖၣ်ဖိမုၣ် Rose Bell ဒီးနီၢ်ဆံး လၢအဝဲဒၣ် အိၣ်ဖျဲၣ်အကိာ်အစိတ်ဓာတ် ဘၣ်ဆၣ်ကစၢ်သးအိၣ်လၢတၢ်သးပ့ၤနီၣ်သးအပူၤ အိၣ်ဖျဲၣ်ဘၣ်အဖိဂ့ၤဂ့ၤဘၣ်ဘၣ် အခဲအံၤဒၣ်လဲာ်တစံၣ်လီၤလၢတၢ်ဆါဟံၣ်ဒံးဘၣ် ဆိၣ်ဂ့ၤဘၣ်အီၤ, ယတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပညါအ့သံၣ် ပဘါထုကဖၣ်လၢအဂီၢ်ဖးယံာ်လံ, အဝဲဒၣ်ဘၣ်တြီကံၢ်မိၢ်လၢယံာ်လံ ဘၣ်ဆၣ်ကစၢ်ယွၤဧၢ, ပနၢ်ဟူလၢကစၢ်တၢ်ကိးက့ၤအီၤလံ. ပနာ်လၢတၢ်ခဲလၢာ်ဒူၣ်ဖိထၢဖိသ့ၣ်တဖၣ်အၢၣ်လီၤတူၢ်လိာ်ဝဲအဃိ, ပစံးဘျုးကစၢ်ယွၤလီၤ. မၤပှဲၤက့ၤ ဒူၣ်ဖိထၢဖိသ့ၣ်တဖၣ်အတၢ်လီၤဟိစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပသးအိၣ်ဘါထုကဖၣ် ဒီးဃ့သကွံာ် ဒီးကွၢ်ထီၣ်တၢ်သးကညီၤဆူနၤ လၢတနံၤညါအံၤ ပထံပကီၢ်တဘ့ၣ်အံၤ, မ်ဒ်လၢမူခိၣ်အသိး မ်တၢ်ကမၤအသးလၢထံကီၢ်တဘ့ၣ်အံၤ, ဒီးကစၢ်သးဘိယွၤဧၢ, ထံကီၢ်ခိၣ်နၢ်သ့ၣ်တဖၣ် ပဘါထုကဖၣ်လီၤ. အိးထီၣ်န့ၢ်အသးအမဲာ် လၢသးအၢစိကမီၤအံၤ ကဟးထီၣ်ကွံာ်, ဒီးဒ်အမ့ၢ်ကစၢ်စုတၢ်ဘၣ်တ့လၢကစၢ်အသးအိၣ်လၢအဝဲသ့ၣ်အပူၤအဃိန့ၣ်, ကမ့ၢ်ပှၤသ့ၣ်တဖၣ်လၢသ့ၣ်နီၣ်ပီၢ်ယၢ်လီၤက့ၤသး ဘၣ်ဆၢဘၣ်ကတီၢ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ, ကမ့ၢ်ပှၤလၢအမၤန့ၢ်က့ၤနၤအဂီၢ် တနံၤအံၤကစၢ်ယွၤကိး ဒ်န့ၣ်အသိး ပှၤလၢဘၣ်ဖှီၣ်ဂာ်စၢၤဂာ်တဘျုးဂၤ ဘၣ်သံဘၣ်ဖှီၣ်တဘျုးဂၤအံၤသ့ၣ်တဖၣ်အံၤအဂီၢ် ဒီတဒၢ သူၣ်စၢ်သးဘီၣ် Generation Z Y သ့ၣ်တဖၣ်, ဒီးပှၤလၢအသူၣ်စူၤသးစူၤလၢပာ်ဖျါထီၣ်တၢ်မ့ၢ်တၢ်တီသ့ၣ်တဖၣ် ဘါထုကဖၣ်လၢအဂီၢ်လီၤ. အခဲအံၤဒ်လၢဝ့ၢ်တကုာ် မ့ၢ်တၢ်ဆၢကတီၢ်လၢအအၢကတၢၢ်ပစံးအီၤသ့လီၤ. ဒီးတၢ်လီၢ်တနီၤ ဒ်မ့ၢ်ဒၣ်သုးက့ခံသၢယဲၢ်ဃုသ့ၣ်တဖၣ် တၢ်အိၣ်ပတြၢၤအသးလၢတၢ်ဒုးတၢ်ယၤသ့ၣ်တဖၣ်ခဲလၢာ်ခဲဆ့လံအဃိ, တၢ်ဒုးဒုးတဂ့ၤကီဘၣ် ကစၢ်သးဘိယွၤဘါထုကဖၣ်လီၤ. တၢ်ခဲလၢာ် ကမ့ၢ်တၢ်ဟဲသးလၢကစၢ်ယွၤ, ကစၢ်ယွၤမ့ၢ်မၤတဘီလီၤ. ပဝဲပှၤကညီမ့ၢ်မၤကယံာ်ဒံးခံလါသၢလါဘၣ်ထီၣ်ဆူခံဘိသၢဘိဒံး, ကစၢ်ယွၤမ့ၢ်မၤတဘီလီၤ. အဃိတနံၤအံၤပအးလီၤတၢ်ခဲလၢာ်လၢကစၢ်ယွၤကမၤတၢ် မျးကယၤပှဲၤပှဲၤလၢထံကီၢ်တဘ့ၣ်အံၤ, ဒီးအဒိၣ်ကတၢၢ်ဟီၣ်ခိၣ်တဘ့ၣ်အံၤမဲာ်ဖံးခိၣ်န့ၣ်တက့ၢ်. ကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢသုးကျဲၤကတဲာ်ကတီၤ, ဒီးတီခိၣ်ရိၣ်မဲလၢ တၢ်ဂ့ၢ်တၢ်ကျိၤလၢတၢ်ဂ့ၢ်တၢ်ဝီကဘၣ်လီၤဘၣ်စးက့ၤအသးလၢထံကီၢ်တဘ့ၣ်အံၤ, ဒ်သိးတၢ်အမုာ်အခုၣ်ကအိၣ်က့ၤ ကစၢ်သးစီဆှံအဝဲသ့ၣ်ကိးဂၤဒဲး, ဘၣ်ဆၣ်ပနာ်တမံၤ တၢ်အမုာ်ဒုတမ့ၢ်ကအိၣ်လၢၤဘၣ် ကစှၤလီၤလီၤ. အဃိကစၢ်သးလၢတၢ်အမုာ်စှၤလီၤဆၢကတီၢ် ပကမ့ၢ်ပှၤလၢအမုာ်လၤလၢကစၢ်ယွၤအဂၢၤပူၤ, ဒ်နကလုၢ်ကထါစံး ထိၣ်ဖှံဖိသ့ၣ်တဖၣ်ဒၣ်လဲာ် သ့ၣ်ညါဝဲအတၢ်ဂၢၢ်တၢ်ကျၢၤမ့ၢ်တၢ်လုၢ်ဟံၣ်လီၤ. အဃိတနံၤအံၤပဝဲလၢမ့ၢ်တၢ်ဘၣ်တ့အထီကတၢၢ်သ့ၣ်တဖၣ်အံၤ, ပကမုာ်လၤသးခုလၢကစၢ်ယွၤ, ဒီးအိၣ်ကတဲာ်ကတီၤသးကိးဆၢကတီၢ်ဒဲး တုၤတၢ်ဆၢကတီၢ်လၢကစၢ်ဟဲက့ၤကိးက့ၤပှၤဒီး ပကအိၣ်ဃာ် ready ကိးဂၤဒဲး, လၢတၢ်ကတဲာ်ကတီၤသးကိးဂၤဒဲး ကသ့မၤပှဲၤပသးမ့ၣ်အူဒၢဂီၢ်မၤစၢၤဘၣ်န့ၣ်တက့ၢ်. ဘါထုကဖၣ်လၢပှၤဘၣ်ဆူးဘၣ်ဆါလိၣ်နတၢ်မၤစၢၤသပှၢ်ပှၢ် ပှၤလၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါ မံဒွးလၢဟီၣ်ခိၣ်တၢ်ဆူးတၢ်ဆါဒ်မ့ၢ်ဒၣ် လၢတၢ်အထီကတၢၢ်လၢကသံၣ်သရၣ်ကူစါတသ့ဘၣ်, ဒီးပှၤကညီ pressure လီၤတုၤဒၣ်လဲာ်လၢ အဝဲသ့ၣ်တဖၣ်အသးအတၢ်မုၢ်လၢ်လၢာ်ဝဲဒၣ်လၢတၢ်ဆါအံၤန့ၣ်လီၤ. ဘၣ်ဆၣ်တနံၤအံၤ မ့ၢ်ပှၤလၢတစူၢ်က့ၤတနာ်က့ၤတၢ်သ့ၣ်တဖၣ်လီၤ. ဘၣ်ဆၣ်ပှၤလၢစူၢ်က့ၤနာ်က့ၤတၢ်အဂီၢ်ဒ် နမ့ၢ်ကစၢ်တဂၤလၢနအၢၣ်လီၤတၢ်, အဃိတနံၤအံၤပဝဲပဂဲၤဆၢထၢၣ်တၢ်လၢကစၢ်ယွၤအတၢ်အၢၣ်လီၤလီၤ. နမ့ၢ်ကစၢ်တဂၤလၢပလၢ်ပတၢ်သရူးကမၣ်ခဲလၢာ် ဒီးစူၢ်က့ၤတၢ်ဆူးတၢ်ဆါကိးမံၤဒဲးအဃိန့ၣ်, ဒ်စီၤပၤဃံးစကံယၤ, ယံးရမံယၤပာ်ဖျါဝဲဒၣ်, ကစၢ်ဧၢ အုၣ်က့ၤခီၣ်က့ၤယၤတက့ၢ်, ဒီးယကတုၤလၢတၢ်အုၣ်က့ၤခီၣ်က့ၤလီၤ. မၤဘျါက့ၤယၤတက့ၢ်, ဒီးယကဘျါက့ၤအသိးကစၢ်သးဘိယွၤဧၢ, ဘါထုကဖၣ်, လီၤဆီဒၣ်တၢ်, ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ် ပဝဲၢ်ခွါဃိၣ်မီၤဆၣ်ပၢ, ပပုၢ်ဒ့ခွါစီၤလွံၢ်, ဒ်န့ၣ်အသိးပသရၣ်မ့ၢ်ဆွ့, ဒီးသရၣ်ဒိၣ်ထံမုၢ်အဖိမုၣ်, သရၣ်မုၣ်မုၢ်တြီၢ်, တကးဒံးဘၣ်ပတံၤကွဲၤဒိၣ်, ပတံၤသ့ၣ်ခိၣ်မဲာ်သၣ်, ဒီးပဒီပုၢ်ဝဲၢ်မုၣ်လါပှဲၤဖီ, တကးဒံးဘၣ်ကစၢ်သးဘိပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်, လၢမ့ၢ်ဝဲဒၣ် လၢကဲဒိၣ်တၢ်မလၤသူ, ဒီးအဒိၣ်ကတၢၢ်ကစၢ်သးဘိယွၤဧၢ, ပှၤလၢအဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါကအိၣ်ဒံးတဘျုးဂၤ, ပဝဲသ့ၣ်တဖၣ်ပသးတအုး, ပသးအဂၢၢ်ကျၢၤဒိၣ်မး, လၢပအးလီၤဘၣ်ဝဲသ့ၣ်လၢကစၢ်ယွၤန့ၣ်လီၤ. အိၣ်ဒံးပဒီပုၢ်ဝဲၢ်သ့ၣ်တဖၣ်လၢကလံၤဒိအီၤသ့ၣ်တဖၣ်ခဲလၢာ်, ပမၤတသ့ဘၣ်, ပကွၢ်ဝဲသ့ၣ်ဒိသူၣ်ဒိသးဘၣ်ဒိၣ်မး, အဃိဘါထုကဖၣ်, တံၤသ့ၣ်ခိၣ်ဖးဝ့ၢ်ဖိအဂီၢ်မ့ၢ်ဂ့ၤ, မညါတစဲးထူမိၢ်အဂီၢ်မ့ၢ်ဂ့ၤ, မးဘီလ့ၣ်အဂီၢ်မ့ၢ်ဂ့ၤ, မးဖီနၢမူအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ပတံၤအဲၣ်လဝါအဂီၢ်မ့ၢ်ဂ့ၤ, ခုၣ်ဖီအဖု, သရၣ်မုၣ်အဲၣ်မူဆှဲးအပၢ်, ဒီးပှၤလၢအဘၣ်ကွၢ်ဆၢၣ်မဲာ်ကလံၤတၢ်ဆူးတၢ်ဆါ ပဒီပုၢ်ဝဲၢ်ခွါကဲကဲသ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ်, မုၢ်တနံၤ အဝဲသ့ၣ်အစုဟူးထီၣ်ကီၢ်ဟူးထီၣ်တကးဒံးဘၣ် ကဲထီၣ်စ့ၢ်ကီးပှၤအုၣ်သးသ့ၣ်တဖၣ်အဂ့ၢ်ဒ်လဲၣ်. နကလုၢ်ကထါအၢၣ်လီၤတၢ်ဒီးပဝဲသ့ၣ်တဖၣ် ပှၤလွံၢ်ဂၤလဲၤစိာ် ပှၤသံတခီပၤဒီး ဖဲခရံာ်ထံၣ်အတၢ်နာ်ဒီးခရံာ်မၤဘျါက့ၤအီၤအသိးန့ၣ်, တနံၤညါအံၤ ကစၢ်သးမ့ၢ်တတြီကစၢ်သးအိၣ်တၢ်စူၢ်တၢ် နကထံၣ်ဘၣ်တနံၤညါအံၤပတၢ်နာ်, လၢအတုၤထီၣ်ဘၣ်လၢကစၢ်ယွၤမၤတၢ်သ့အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်စံးဆၢသွံၣ်ဆၢဘါထုကဖၣ်လီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲး, မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်, ဒီးအဝဲသ့ၣ်ကတီၤစ့ၢ်ကီးတၢ်အီၣ်တၢ်အီ ပဒီပုၢ်ဝဲၢ်လၢဘၣ်သ့ကလ့ၢ်သ့ၣ်တဖၣ်, ပဒီပုၢ်ဝဲၢ်မုၢ်ဆံးစၢ်ဖီမ့ၢ်ဂ့ၤ, တံၤသ့ၣ်ခိၣ်မူဒံၣ်အဂီၢ်မ့ၢ်ဂ့ၤ, ပတံၤအဲၣ်စထၢၣ်စ့အပၢ်လၢဘၣ်ကွၢ်ဆၢၣ်မဲာ်ဒီး အကလ့ၢ်တၢ်ဆူးတၢ်ဆါ ဒ်န့ၣ်အသိးမၤတၢ်မျၢ်ပှဲၤမူ ဒီးတကးဒံးဘၣ်ကစၢ်သးဘိယွၤဧၢ, မၠးစ့သးဝါ, ဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးစံးဆၢဆါခီၣ်ဆၢဆါ ဒ်မ့ၢ်ဒၣ်မၤအဲၣ်မူ, ဒီးတညါန့ၣ်သးထူမိၢ်သ့ၣ်တဖၣ်အဂီၢ်န့ၣ်လီၤ. ဆိၣ်ဂ့ၤဒီးမၤစၢၤသုးက့သးပှၢ်လၢအိၣ်ဒီးပဝဲသ့ၣ်တဖၣ်, ဆိၣ်ဂ့ၤဘါထုကဖၣ် ပတံၤသ့ၣ်ခိၣ်ဖးလ့အမံၤပှၢ်ပိာ်မုၣ်, ဒ်န့ၣ်အသိး ပတံၤသရၣ်သးမျၢ်ဘီ, ဖံအဲၣ်လးဖီမိၢ်, ဖံအ့ဖြ့ၣ်မိၢ်, ဖုသးရဲၣ်ဘီပၢ်သ့ၣ်တဖၣ်, ဖုတၢ်ဖိသရၣ်ဒိၣ်တၢ်ယူးယီၣ်, ကီမူအပၢ်ဖီစီအဖံ, ကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဒံး တီကလုာ်ထူအဖံ, ဆိၣ်ဂ့ၤဘၣ်ဖံအ့ဖြ့ၣ်, ဖံမ့ရံၤ ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဖုဖိကစၢၢ်ပၢ် လီၤဆီဒၣ်တၢ်မၤဖိကစၢၢ်အဝၤစ့ၢ်ကီး ကိးဆိၣ်ချ့ထီၣ်က့ၤဂ့ၤဂ့ၤဘၣ်ဘါထုကဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ဖံခါရံၣ်ဖိ ဖံမုၢ်မုၢ်ဝါ, ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဖံထူဂ့ၤ, ဒီးသုးက့သးပှၢ်သ့ၣ်တဖၣ် လၢအိၣ်လၢပသိးပကျါသ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါသ့ၣ်, ဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ဒီးတဒၢဘၣ်ပပှၤကလုာ်သ့ၣ်တဖၣ် လၢစီၤစုကဝဲၤသ့ၣ်တဖၣ် ကမ့ၢ်ပှၤလၢအပာ်ဒိၣ်ကစၢ်ယွၤအါန့ၢ်ပာ်ဒိၣ်လီၤအသးန့ၣ်တက့ၢ်. အဒိၣ်ကတၢၢ်ကစၢ်သးဘိယွၤဧၢ, ပဘါထုကဖၣ်ဆၢဂ့ၤဆၢဝါသူၣ်စၢ်သးဘီၣ်သ့ၣ်တဖၣ် လၢဂဲၤဆၢထၢၣ်လၢထံကီၢ်တၢ်မ့ၢ်တၢ်တီအဂီၢ်အသိး လၢကစၢ်ယွၤအဂီၢ်ကဂဲၤဆၢထၢၣ် ပှၤလၢဘၣ်တၢ်စၢဃာ်လၢသံအိၣ်ဂၤအိၣ် တၢ်ကျိၣ်တၢ်စ့ လၢအမ့ၢ်ဝဲဒၣ် တၢ်မုာ်ဖံးမုာ်ညါ ဘါထုကဖၣ်အဝဲသ့ၣ်တဖၣ် ဟ့ၣ်က့ၤပှၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် လၢအဝဲသ့ၣ်တဖၣ်ကမၤန့ၢ်က့ၤ ကစၢ်ယွၤတၢ်က့ၤကီၢ်က့ၤ မံမူဒီးကမ့ၢ်ပှၤလၢအကဲဘျုးသံဒၣ်လဲာ် ကမ့ၢ်တၢ်ဘျုးလၢအဝဲသ့ၣ်အဂီၢ် ကသ့ၣ်ညါထွဲ တၢ်အမ့ၢ်တအီၣ် ဘါထုကဖၣ်ဆၢဂ့ၤဆၢဝါအဝဲသ့ၣ်တဖၣ် ကိးဂၤဒဲးလၢကထူၣ်ဖျဲးထီၣ်က့ၤလၢတၢ်စၢဃာ် ဆိၣ်ဂ့ၤဘၣ် ပဒီပုၢ်ဝဲၢ်သ့ၣ်တဖၣ်လၢအဟူးအသး ပဒီပုၢ်ဝဲၢ်မုၢ်ဝ့ၤဝီၤဖီအဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်သရၣ်မုၣ်နိၣ်ရံအဂီၢ်မ့ၢ်ဂ့ၤ, ပဒီပုၢ်ဝဲၢ် Victoria အဂီၢ်မ့ၢ်ဂ့ၤ, ဖုဝဲကၠံဖိမုၣ်မ့ၢ်ဂ့ၤ, ဒီးပှၤလၢအဟူးအသးသ့ၣ်တဖၣ် ဘါထုကဖၣ် တုၤဆၢကတီၢ်ဘၣ်ကဆံးစၢ်ဘၣ်ဂ့ၤဘၣ်အီၤမၤစၢၤဘၣ်န့ၣ်တက့ၢ်. လၢပသိးပကျါ ပှၤလၢဘၣ်ကွၢ်ဆၢၣ်မဲာ်ဒီးဟံၣ်ဖိဃီဖိတၢ်ကီတၢ်ခဲ လၢဘၣ်ကွၢ်ဆၢၣ်မဲာ်ဒီးကျိၣ်စ့အိၣ်တၢ်ကီတၢ်ခဲ တၢ်ဖံးတၢ်မၤတၢ်ကီတၢ်ခဲ ဒ့ၣ်ကိၣ်ကမၣ်အဂီၢ်သ့ၣ်တဖၣ် တၢ်ပာ်ဒ့ၣ်ပာ်ကမၣ် တၢ်ခဲသူခဲဂီၤသ့ၣ်တဖၣ်မ့ၢ်အိၣ် ကစၢ်သးဘိယွၤဧၢ, တၢ်ဝံတၢ်ယိာ်သ့ၣ်တဖၣ်ခဲလၢာ်ပပာ်ထီၣ်လၢကစၢ်ယွၤအမဲာ်ညါလီၤ. ဆိၣ်ဂ့ၤဘၣ်ထံကီၢ်တဘ့ၣ်အံၤ လီၤဆီတၢ်လီၢ်တတီၤအံၤ ပှၤလၢဖံးအီၣ်မၤအီၣ်တၢ်လၢမ့ၢ်ဝဲဒၣ်သ့ၣ်ပှၤတၢ်ဖံးတၢ်မၤ ဆိၣ်ဂ့ၤဝဲသ့ၣ်တၢ်ဖံးတၢ်မၤ ပှၤလၢအမၤစံၣ်အိၣ်ဝဲၤအိၣ် ပှၤလၢအမၤတၢ်ဆီၣ်ကရၢတၢ်ဖံးတၢ်မၤ တကးဒံးဘၣ်တနီၤမၤဝဲဒၣ်ပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ တနီၤနုာ် CDM ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးကဘၣ်ဆိၣ်လၢနၤ ဆိၣ်တၢ်အိၣ်ဖှိၣ်တၢ်မၢလီၤဒီးပှၤလၢဟ့ၣ်လီၤအသး ဒီးဆိၣ်ဂ့ၤမၤစၢၤဘၣ် ပှၤစိာ်တၢ်သးခုကစီၣ် စးထီၣ်လၢကွ့ၡၢၣ်ခိၣ်နၢ် ဒီးတနံၤအံၤပမၤတၢ်သးခုကစီၣ်ကိးဂၤဒဲးတကးဒံးဘၣ် တနံၤအံၤကတိၤတၢ်ဒီးပှၤ ခီဖျိကစၢ်ဖိမုၣ်ဖိခွါသ့ၣ်တဖၣ် ဒ်နကတိၤတ့ၢ်လံတၢ်ဒီးပဝဲသ့ၣ်တဖၣ်အသိး ဖုကစၢ်ဖိမုၣ်ဖိခွါသ့ၣ်တဖၣ်လၢနသးမုၢ်စီဆှံ တၢ်ဘူၣ်ထီၣ်ဘါထီၣ်တဘျီဂ့ၤတဘျီဂ့ၤ သုတမ့ၢ်တၢ်မၤလၢာ်တၢ်ဆၢကတီၢ်တဂ့ၤ မ့မ့ၢ်ကမ့ၢ်တၢ်မၤပှဲၤပသးလၢကစၢ်အကလုၢ်ကထါလၢပကဂဲၤဆၢထၢၣ်ဆ့ၣ်နီၤ လၢကစၢ်ယွၤအကလုၢ်ကထါ ဆိကမိၣ်လၢမုၢ်ဆါဆဲးလၢမုၢ်နၤ ဒီးတၢ်အိၣ်မူလၢအသူၣ်လီၤအသးလၢထံနံၤလၢအဂံၢ်စဲးသးလၢထံနံၤဒီးအလၢ်သံကစဲး ဒီးသၣ်ထီၣ်တၤသၣ်တတူၢ်ဘၣ်ကိးဂၤဒဲး ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါလၢဆှၢပှၤလၢကစၢ်ခီၣ်ထံးမဲာ်ညါမ့ၢ်ဂ့ၤ မၤလၤကပီၤကစၢ်လၢတၢ်သူၣ်သးဆၢမ့ၢ်ဂ့ၤ ဘူၣ်ထီၣ်ဘါထီၣ်ကစၢ်ယွၤကိးဂၤဒဲးမ့ၢ်ဂ့ၤ တနံၤညါအံၤ ပကမ့ၢ်ပှၤလၢအလၢပှီၤပှဲၤဒ်ကစၢ်ယွၤဆၢထံၣ်ပှၤ ဒီးကဲဘျုးကဲဖှိၣ်ဒီး မၤလၤမၤကပီၤကစၢ်ယွၤ လၢပဃိမ်ယွၤအမံၤဘၣ်တၢ်စံးထီၣ်ပတြၢၤ ပဒိးအးလီၤတၢ်ဆၢကတီၢ်ခဲလၢာ်လၢနၤ ဃ့သကွံာ်ညါတၢ် တမ့ၢ်လၢတၢ်အဂ့ၤအိၣ်ဒီးပှၤနီတမံၤဘၣ်ထဲဒၣ် လၢပှၤနစၤရ့းဖိယ့ၣ်ၡူးခရံာ်မံၤဘါထုကဖၣ်စံးဘျုးနၤ အးလီၤတၢ်ခဲလၢာ်လၢကစၢ်ယွၤအလၤကပီၤလၢခရံာ်မံၤလီၤတၢ်အဲၣ်ပၢ်မူစီဆှံယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤလၢ အဟဲလၢပဂီၢ်, မၤလၢပဂီၢ်, ကတဲာ်ကတီၤတၢ်ခဲလၢာ်လၢပဂီၢ်ဒီး ခရံာ်အကလုၢ်ကထါလၢစံးဝဲဒၣ်, ယမၤန့ၢ်သုဝံၤလံန့ၣ်, တနံၤညါအံၤတၢ်လၢတၢ်ပှဲၤလၢအိၣ်ဒီးခရံာ် သးတမံၤဃီလၢအိၣ်ဒီးခရံာ်န့ၣ် ဒ်ဘါထုကဖၣ်လၢကလီၤလၢပလိၤအသိး တနံၤညါအံၤကအိၣ်လၢအိၣ်ပှဲၤလၢပဝဲလၢ အအိၣ်လၢကစၢ်မဲာ်ညါကိးဒံနီၢ်ဂၤဒဲးဒီး ဘူၣ်ထီၣ်ဘါထီၣ်ကစၢ်ယွၤ ခရံာ်တၢ်ဃူတၢ်ဖိးကပၢၤပသူၣ်ပသး တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ် မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ မ့ၣ်. မ်ယွၤဆိၣ်ဂ့ၤက့ၤ